ဝါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ တနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် တၢ်သးဟ့ဒီးတၢ်သးဆါအတၢ်မိၣ်န့ၢ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. လၢအထဲအညၣ်ဒ်သၣ်, လၢအညၣ်သဝီတကပၤန့ၣ်, တုၤဃီၤလၢတၢ်ကိၢ်လါယကၢ်အံၤဘျီဒုန့ၣ်, တၢ်ကိၢ်ညါန့ၣ်တဲလၢာ်တဂ့ၤ. လၢကျဲပူၤန့ၣ် လီၤဂာ်ကၢ်သိးဒီးမ့ၣ်အူကဲၤထီၣ်မ့ၣ်အူလုၢ်ထီၣ်မးလီၤ. ဖျါညါကတြံၣ်ကတြံၣ် လၢတၢ်ကိၢ်အကျါန့ၣ်, ကလံၤဟဲအူထီၣ်ဒီး, ဖဲန့ၣ် ကလံၤဝီၢ်ဝံးသ့ၣ်တဖၣ်န့ၣ် အူတရံးဝဲဒၣ်လၢ ဟီၣ်ခိၣ်ကမူၣ်အကျါဘျီဒုန့ၣ်, ကၠီၤဝဲဒၣ်တၢ်ကမှံတၢ်ကမီၤ နီၣ်ဖိသ့ၣ်မနုၤသ့ၣ်ဒီး ကလံၤဝီၢ်ဝံးသ့ၣ်တဖၣ်အံၤန့ၣ် ဝီၢ်ဝံးဝဲဒၣ်တဖျၢၣ်ဝံၤတဖျၢၣ်ဒီး ဒံဝံၤဒံဝီၤဝဲဒၣ်လၢ ကလံၤအကျါန့ၣ်လီၤ. မ့မ့ၢ်လၢထိၣ်ဖိလံၣ်ဖိသ့ၣ်တဖၣ်ဟီဒုန့ၣ် ကိးသီၣ်ဝဲဒၣ်လၢတၢ်ထူၣ်အခံဒီး သီးပံၣ်ထူၣ်အလိၤ သီးပံၣ်သၣ်သ့ၣ်တဖၣ်နာ်က့ၤသ့ၣ်န့ၣ် ပာ်ဖျါထီၣ်ဝဲဒၣ်အညၣ်ဒ်သၣ်အညၣ်အသဝီ အတၢ်ဃံတၢ်လၤသ့ၣ်တဖၣ်န့ၣ်လီၤ. တကးဒံးဘၣ်န့ၣ် သၣ်မီၤကျံၤသၣ် မီၤကျီၢ်သၣ်သ့ၣ်တဖၣ်န့ၣ် သၣ်ညါန့ၣ် ကတ့ၤပာ်န့ၣ်လီၤ. တၢ်ယီၤခါကအံၤန့ၣ် ခီဖျိလၢတၢ်ထံအါတၢ်ထံပီဒိၣ်မးအဃိသတးဒီး ပှၤသူၣ်ဘီၣ်သးစၢ် ပှၤနီၣ်ပျဲၢ်ခွါဖုလံၤဖုပှၢ် ပှၤပိာ်ခွါလၢအီသံးသ့ၣ်တဖၣ်န့ၣ် လၢအဝဲသ့ၣ်ထးခိၣ်လိၤဒု တၢ်ထံအသဘွဲသ့ၣ်တဖၣ် ကဲဘုးဝဲသ့ၣ်နီၤ. တဲဝဲဒၣ်လၢအသကိး ကိသ့ဒၣ် အမၤဘူၣ်တပွဲအတၢ်ဘူၣ်ပူၤအံၤန့ၣ် အဝဲကအဲၣ်ဒိးလဲၤမၤစၢၤန့ၣ် စှၤလီၤမးနီၤ. အဲၣ်ဒိးလဲၤအီတၢ်ထံဒီး အဲၣ်ဒိးလဲၤအီၣ်ထိးပှ့ၤထိးကဖု ထိးအူဇုံသဲဇုံသ့ၣ်န့ၣ် ဒိၣ်မ့ၢ်ဒံး အဲၣ်ဒိးလဲၤမၤစၢၤတၢ်ဒ်န့ၣ်လီၤ. အဃိသတးဒီး ကိထိအီၤန့ၣ် တၢ်ကိၢ်ထဲလဲၣ်တၢ်ကိၢ်နၤအံၤသ့ၣ်န့ၣ် အဝဲတခဲဝဲဒၣ်လၢၤဘၣ်. ငထိတဂၤ ဖဲလၢအဆီၣ်ထီၣ်အလ့ၣ်ယီၣ်ဆၢကတီၢ်န့ၣ် ငထိ နကလဲၤဖဲလဲၣ်အံၤ. ဖဲလၢအဆီၣ်ထီၣ်လ့ၣ်ယီၣ်အဆၢကတီၢ် အပၢ်စံးအီၤကအံၤအဃိသတးဒီး ငထိတဂၤ ပတုာ်ဆီၣ်အလ့ၣ်ယီၣ်တထံၣ်ဃီဒီး ယကလဲၤမၤစၢၤတၢ်လၢ သ့ဒၣ်အဘူၣ်တပွဲန့ၣ်အပၢ်. မ့ၢ်ဧါတၢ်န့ၣ် နဘၣ်သးလဲၤအီတၢ်ထံတၢ်လီၤတမ့ၢ်ဧါ. နဘၣ်သးလဲၤအီသးထိးပှ့ၤထိးကဖုတၢ်လီၤတမ့ၢ်ဧါ. မ့ၢ်ဝဲလဲၣ်ပၢ်. ငထိ နပၢ်အံၤ ဒိၣ်ထီၣ်လၢအနီၢ်ဆံးခါယံၤလီၤ. တမ့ၢ်လၢဒိၣ်ထီၣ်လၢအနီၢ်ဒိၣ်ခါဘၣ်. ငထိ နၤယအိၣ်ဖျဲၣ်လီၤနၤ. နကဲယဖိ လၢနအါထီၣ်နကိာ်ပူၤတထံၣ်ဃီန့ၣ်ဧါ, နပှ့ၤနကဖုအိၣ်ပှဲၤကိာ်ပှဲၤဘိလဲၣ်န့ၣ် ယသ့ၣ်ညါခဲလၢာ်လီၤ. အါ ပၢ်တဂၤအံၤသ့ၣ်, ငထိ ယအဲၣ်ဒိးတဲနၤန့ၣ်ဧါ, အီတဂ့ၤန့ၣ် ယတဘၣ်သးတဲနၤဘၣ်. နကွၢ်ဒီး တၢ်ကိၢ်, တၢ်ကိၢ်ပှ့ၤလံတကံနီၤ. တၢ်လၢနၤအံၤ တၢ်ထံမ့ၢ်နုာ်လီၤတစဲးဖိန့ၣ် နအိၣ်တသ့ဆိးတသ့လၢၤဘၣ်နီၤ. နမ့ၢ်လဲၤမၤစၢၤတၢ်န့ၣ် မၤစၢၤတၢ်နီၤ. တဘၣ်မၤထီၣ်ပြဿနာတဂ့ၤ, တဘၣ်အ့ၣ်လိာ်သးတဂ့ၤ နနၢ်ဟူဧါ. အၢ ပၢ်, တၢ်မ့ၢ်သးယကဟးက့ၤလၢ သ့ဒၣ်အလူၤကျိလီၤအခိၣ်မ့ၢ်ဝံၤမးနီၤ. ငထိတဂၤ တုၤလၢန့ၢ်ထီၣ်တၢ်ခွဲးတၢ်ယာ်ဘျီဒုန့ၣ်နီၤ, ယီၣ်ပသံးဝဲဒၣ်အလ့ၣ်ယီၣ်တထံၣ်န့ၣ်နီၤ, ချ့လံတချ့ဒံးဘၣ်. မ့မ့ၢ်လၢအပၢ်အီၤဒုန့ၣ် ကွၢ်ထွဲဝဲဒၣ်အဖိခွါ ငထိယီၣ်ထီၣ်အလ့ၣ်ယီၣ်အံၤဘျီဒုန့ၣ်နီၤ, အပၢ်န့ၣ်နီၤ ဆိၣ်ထွဲဝဲဒၣ်အဖိခွါငထွန်းတထံၣ်န့ၣ်လီၤ. ထွံၣ်တရံးဆၣ်ဖိ, တဲတန့ၢ်ပိၢ်တန့ၢ်, မ့ၢ်မနုၤဒုးလဲၣ်တဲတဘၣ်ဘၣ်. အ့ဟ့, ယကိးယဖိလၢထွံၣ်တရံးဆၣ်ဘျီဒုဒီး, ယၤဟီမး, ငထွန်း, ငထွန်းတဂၤအံၤဒုး တဘၣ်မၤပျၢ်လီၤကသ့ၣ်က့မုာ်ဒၣ်အံၤ. တၢ်လၢငထွန်းန့ၣ် အဒီပုၢ်ဝဲၢ်အိၣ်ထဲအီၤတဂၤလီၤ. တၢ်လၢငထွန်းန့ၣ် အမိၢ်သံသဒၣ်ကွံာ်အီၤလၢ အနီၢ်ဆံးခါ ဖဲအသးနံၣ်အိၣ် 6 နံၣ်အခါန့ၣ်လံနီၤ. တၢ်လၢကိးထွန်းအောင်န့ၣ်နီၤ, ငထွန်းန့ၣ်န့ၣ် မ့ၢ်ပှၤတဂၤလၢအသူၣ်ချ့အသးချ့, မ့ၢ်ဘျီဒုန့ၣ်နီၤ, မ့ၢ်ပှၤတဂၤလၢ စုတုၤလီၤခီၣ်တုၤလီၤ မၤသံတၢ်ဘူၣ်, မ့ၢ်ဘျီဒုန့ၣ် မ့ၢ်ပှၤတဂၤလၢ အညိကံမးနီၤ. တၢ်လၢအညိကံန့ၣ် အမိၣ်န့ၢ်တၢ်မးနီၤ. ပှၤကညီတဂၤ အမ့ၢ်မိၣ်န့ၢ်နၤလံန့ၣ် နဘၣ်ပျံၤမးနီၤ. အဝဲတတဲနၤတၢ်ဒီတမံၤယ့ၢ်ဘၣ်, နမၤဆူးမၤဆါအီၤနၤအံၤသ့ၣ်န့ၣ် အဝဲတမၤဆၢက့ၤနၤတထံၣ်ဃီဘၣ်. ဖဲအ့ၣ်လိာ်သးဆၢကတီၢ်န့ၣ်နီၤ, နၤဆိၣ်လိာ်သး ယၤဆိၣ်လိာ်သးနၤအံၤသ့ၣ်န့ၣ်, အဝဲတဆိၣ်တၢ်တထံၣ်ဃီဘၣ်နၤအံၤသ့ၣ်န့ၣ်, အဝဲမိၣ်န့ၢ်ဃာ်တၢ်လၢအသးပူၤဃဲမးနီၤ. တၢ်လၢပှၤမိၣ်န့ၢ်ဃာ်တၢ်လၢပှၤသးပူၤန့ၣ် ပှၤပာ်ဃာ်တၢ်လၢပှၤသးပူၤယါဒီးနီၤ. ပဝဲဒၣ်ဒုးပကိးလၢမိၣ်န့ၢ်တၢ်ယါဒီးနီၤ, မ့ၢ်ဒီပုၢ်ဝဲၢ်လၢဂုၤဂၤသ့ၣ်တဖၣ်မးနီၤ, မ့ၢ်နသုကိးဒ်လဲၣ်မးနီၤ, တၢ်လၢအညိကံန့ၣ်န့ၣ်နီၤ, ပှၤမိၣ်န့ၢ်တၢ်လီၤမးနီၤ. ယဲယနၢ်ပၢၢ်ယၤန့ၣ်မးနီၤ, လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, သုမ့ၢ်နၢ်ပၢၢ်လၢအဃၣ်ဃၢၤတမံၤမံၤမ့ၢ်အိၣ်ဟီဒုန့ၣ်နီၤ, သုတဲပျးယၤသ့န့ၣ်လီၤနီၤ, တၢ်ဘျုးလီၤ. တဲဝဲဒၣ်တၢ်လၢငထွန်းန့ၣ်နီၤ, အညိကံမးနီၤ, အညိကံန့ၣ် မိၣ်န့ၢ်တၢ်ဒိၣ်တပှၢ်လီၤပှၤန့ၣ်. တဲဝဲဒၣ်တၢ်လၢငထွန်းန့ၣ် ပှၤတဂၤဂၤလၢမ့ၢ်တဲဆါဘၣ်အီၤ မ့ၢ်မၤဆါဘၣ်အီၤန့ၣ်နီၤ, ငထွန်းန့ၣ် လၢအတၢ်အိၣ်မူတစိၤဒုး တမ့ၢ်လၢအကသးပ့ၤနီၣ်ဝဲဒၣ်လၢၤဘၣ်. မ့ၢ်ဘျီဒုန့ၣ်နီၤ, ပှၤလၢတဲဆါမၤဆါအီၤတဂၤန့ၣ် အဝဲမ့ၢ်ကလဲၤစါဆံးဘၣ်က့ၤ, အဝဲမ့ၢ်ဟ့ၣ်ကၣ်ဘၣ်က့ၤမးဒီး မ့ၢ်ပှၤတဂၤလၢအသူၣ်မံအသးမုာ်လီၤ. တၢ်ထံမ့ၢ်နုာ်လီၤပၠးဘျီဒုန့ၣ် လိၣ်တဲလၢၤဘၣ်, စုတုၤလီၤခီၣ်တုၤလီၤ မၤတၢ်ဘူၣ်ခဲလၢာ်လီၤနီၤ. ပှၤလၢအပိာ်လိာ်သးခံ, အပျးလိာ်သးခံမးနီၤ, ပှၤလၢဘၣ်လိာ်သးဒီးအီၤန့ၣ် ပှၤလၢကၠီၣ်ယံာ်ဒွဲသဝီမးနီၤ, လၢလၢၢ်ထံကမျၢၢ်အသဝီတကပၤ, ပှၤမံၤလၢ ကိးအံသီၣ်ဒီး ကိးသ့ဒၣ်သ့ၣ်န့ၣ်လီၤ. ကိးအံသီၣ်ဒီးကိးသ့ဒၣ်သ့ၣ်အံၤန့ၣ် ဒီသကိးဒီးငထွန်းန့ၣ်လီၤ. အဝဲသ့ၣ်န့ၣ် ဘၣ်လိာ်သးကတၢၢ်လီၤယၤဒီး လၢအဝဲသ့ၣ်သဝီပူၤန့ၣ် ဖဲအဝဲသ့ၣ်ဟီၣ်ကဝီၤပူၤန့ၣ်ယါသနီၤ, ပျးလိာ်သးခံဒီးက့ၣ်ဒီးကူမူဒ်သိးသိး ဘှီဒ်သိးသိးယါဒီးနီၤ, ကွၢ်ထွဲလိာ်သးဒ်သိးသိးယါဒီး အခါအံၤနာ်က့ၤသ့ၣ်န့ၣ် လၢကၠီၣ်ယံာ်ဒွဲအသဝီ လၢလၢၢ်ထံကမျၢၢ်အသဝီန့ၣ် အသကိးကိးသ့ဒၣ်မၤဘူၣ်တပှဲၤအဃိသတးဒီးနီၤ, ငထွန်းတဂၤကလဲၤလၢအသကိးကိးသ့ဒၣ်အဘူၣ်တပှဲၤအံၤယါဒီးနီၤ. အဃိသတးန့ၣ် ဒီးဒီးလံယီဘျီဒုန့ၣ် ဟဲဃီၤလၢအသကိးကိးသ့ဒၣ် လၢၢ်ထံကမျၢၢ်ကၠီၣ်ယံာ်ဒွဲအသဝီန့ၣ်လီၤ. မကၠံကိသဝီဒီး ကၠီၣ်ယံာ်ဒွဲလၢၢ်ထံကမျၢၢ်အသဝီအံၤန့ၣ် အဘၢၣ်စၢၤအိၣ်တခီနၣ်ရံၣ်ညါက့ၤနီၤ. နမ့ၢ်လဲၤယီၢ်ဒီးလ့ၣ်ယီၢ်န့ၣ်ယါဒီး မ့ၢ်ဟးတခီဒီးကဘၣ်လၢ 1 နၣ်ရံၣ် ဘူးဒီးလၢ 2 နၣ်ရံၣ်ညါနီၤ. အတၢ်န့ၣ်တဲဝဲဒၣ် အကဘၣ်လဲၤယီၢ်လ့ၣ်ယီၢ်န့ၣ်နီၤ, ဖဲန့ၣ် ကျဲလၢ်ယါဒုးအိၣ်လံက့ၤမးနီၤ, ကၢ်သိးဒီးကျဲဘူၣ်စမ့ ကျဲဘံလၣ်မံၤကျဲယါဒီးနီၤ, လဲၤယီၢ်ဘျီဒုန့ၣ် ဘူးဒီးကတုၤလၢအသကိးကၠီၣ်ယံာ်ဒွဲအသဝီဘျီဒုန့ၣ် အဝဲကဘၣ်လဲၤယီၢ်ဒံးလၢဟီၣ်ခိၣ်ဂီၤကျဲတကုာ်ဒံးဘၣ်နီၤ, လၢဖးကမူၣ်ကျါ ဟီၣ်ခိၣ်ကမူၣ်ကျါယါဒီးတၢ်ယီၤခါကါအံၤန့ၣ် တချုးလၢအတုၤလၢအသကိးကၠီၣ်ယံာ်ဒွဲအသဝီဒံးဘၣ်န့ၣ်နီၤ, လၢအဘၢၣ်စၢၤန့ၣ်မးနီၤ, နလဲၤနုာ်လီၤလၢဟီၣ်ခိၣ်ဂီၤကျဲဘျီဒုန့ၣ် တချုးတုၤဒံးဘၣ်န့ၣ် တဲဝဲဒၣ် ကဘၣ်လဲၤဖၠးဒံး အတံစၣ်အ့ အတၢ်ကျိးဒံးနီၤ, အတၢ်ထူၣ်အကျိးဒံးယါဒီး ငထွန်းတဂၤ ဖဲလၢအလဲၤဖၠးဝဲဒၣ် အတံစၣ်အ့ အတၢ်ကျိး အတၢ်ထူၣ်ကျိးအဆၢကတီၢ်န့ၣ်နီၤ, ပှၤလၢစယၣ်ကွဲသဝီ အူတံၢ်ယံၤသ့ၣ်အဖှဲး ခီဖျိလၢတၢ်ကိးကၠိအဃိသတးန့ၣ်နီၤ, ငထွန်းတဂၤ အိၣ်ပတုာ်အလ့ၣ်ယီၢ်ဘျီဒုန့ၣ် ဟ့ၣ် ငထွန်း, မၤဖျီအံၤ, ယကမၤဃီၤလၢ ကၠီယံာ်ဒွဲသဝီနီတထံၣ်ဧါ. ငါထွန်း, လၢယကၠိၣ်သု, ယဲ, မၤနီၣ်တကပၢၤဝံၤမးလဲၣ်သု. ယတဲပာ်လီၤသးဒီးသ့တၢ်လၢ ယကလဲၤအီတၢ်ထံၣ်ဒီးအီၤ, ပဆ့လိာ်သးဝံၤလံ. အဲ, ဟဲဆိလၢယကၠိၣ်, မၤနီၣ်တကပၢၤဝံၤမး, နီၢ်, ယကစ့ဒၣ်ဝဲ, ယကလီၤဒၣ်ဝဲအပှ့ၤန့ၣ်. ဖဲန့ၣ်နီၢ်, ပှၤမံၤလၢစ့ၣ်သီဒီးသံကဲခံဂၤအံၤန့ၣ်, ဟဲဃီၤလၢ ငါထွန်းအိၣ် အူတ့ၢ်ယံၤနၤအံၤသ့ၣ်န့ၣ်နီၢ်, တံတ့ၢ်ယံၤနၤအံၤသ့ၣ်န့ၣ်, ကိးန့ၢ်ဆူၣ်အီၤလဲၤလိာ်အဃိသတးဒီး, ငါထွန်းတဂၤ ဘၣ်လဲၤဆ့ၣ်နီၤဝဲဒၣ်လၢ ပှၤဆ့ၣ်နီၤအီတၢ်ထံၣ်အလီၢ် လၢဒဲဖိကၠီၣ်တဖျၢၣ်အပူၤန့ၣ်လီၤ. ငါထွန်း, နၤတဂၤအံၤသ့ၣ် ဘၣ်ကိးနၤပှၤတဃဲးနၤ. တမ့ၢ်ဘၣ်တံၤ, ယဆ့ပာ်လီၤသးဒီး ယသကိးလၢန့ၣ်အဃိသတးန့ၣ် ယဘၣ်ယိၣ်လၢယအီဖဲဖဲအံၤဒီး ယမ့ၢ်လဲၤအီဒီးလၢန့ၣ်န့ၣ် ကအါဖုးတလၢမး. ဝဲ, ကၠီစၣ်အ့, ပာ်လီၤန့ၢ်ငါထွန်းနီတကပၢၤဝဲ, က့န့ၣ်ယကလီၤဒၣ်ဝဲ, ယကဟ့ၣ်လီၤဒၣ်ဝဲ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၢ်, တၢ်ထံၣ်တခွး တၢ်ထံၣ်တပီၤတမ့ၢ်ဘၣ်မးနီၢ်, လၢအညၣ်ဒံးသၣ်တကပၤန့ၣ်, အဝဲသ့ၣ်အီတၢ်ထံၣ်န့ၣ် အဝဲသ့ၣ်သူဝဲဒၣ်လၢတပၢၤမးနီၢ်, တပၢၤဟီၣ်ခိၣ်, ဟီၣ်ခိၣ်တပၢၤထံဒၢနုၢ်, ပှၤတ့ထံဒၢနုၢ် ဟီၣ်ခိၣ်သ့ၣ်တဖၣ်န့ၣ်မးနီၢ်, ဒီပုၢ်ဝဲၢ်တနီၤဒုးနသုကထံၣ်ဘၣ်, သုကသ့ၣ်ညါနီၢ်, တနီၤဒုးနသုတထံၣ်ဘၣ်လၢၤဘၣ်နီၢ်. တပၢၤခါန့ၣ် အိၣ်ဒီးအဒိၣ်ဆံးန့ၣ်ဧါနီၢ်, ပှၤတ့ဃာ်ဝဲဒၣ်ဒီးတပၢၤဟီၣ်ခိၣ်န့ၣ်, အဆံးန့ၣ် ဘၣ်ကနီၤနီၤန့ၣ် အဆံးတုၤဒၣ်လဲာ်လၢ ကနဲသိးစုညါသးသ့ၣ်အိၣ်မးနီၢ်, ဒိၣ်မ့ၢ်ဒံးစုညါသးအီၤဒီးအိၣ်, ပှၤဆွံလီၤတၢ်ထံၣ်လၢကိးပူၤဘျီဒုန့ၣ်, လၢတပၢၤဟီၣ်ခိၣ်အပူၤန့ၣ်ဘျီဒုန့ၣ်နီၢ်, ပှၤဟဲပာ်လီၤ တပၢၤတဖျၢၣ်တဖျၢၣ်ယၤဒီးနီၢ်, ဖဲန့ၣ်ထံခွးဒုအိၣ်, ဖဲန့ၣ်ထံခွးဒု အဝဲသ့ၣ်တ့ဝဲဒၣ်ဒီးဝၣ်သ့ၣ်သ့လီၤမးနီၢ်, တၢ်သးလၢ မ့မ့ၢ်လၢ ပှၤလူလီၤတၢ်ထံၣ် ပှၤလူလီၤဖှိၣ်တၢ်ထံၣ်အီၤဒုန့ၣ်နီၢ်, ပှၤလူလီၤဖှိၣ်ဝဲဒၣ်ဖဲတပၢၤဟီၣ်ခိၣ်ပူၤန့ၣ်ယၤဒီးနီၢ်, ယဆိကမိၣ်ဒုဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နသု ကထံၣ်တမှံလီၤယၤဒီးနီၢ်. ကဲ, ပာ်လီၤန့ၢ်ငါထွန်း တၢ်ထံၣ်နီတကပၢၤဝဲ, က့န့ၣ်ယကလီၤဒၣ်ဝဲနီၢ်. မ့မ့ၢ်လၢတၢ်ထံၣ်ကစၢ်အတံစၣ်အ့အီၤဒုန့ၣ်, တဘၣ်နီတမံၤဘၣ်, န့ၣ်လီၤန့ၣ်လီၤ, နၤဒီးပှၤသ့ၣ်လိၣ်တဲလီၢ်အိၣ်ဝဲလဲၣ်. နသုအီတၢ်ထံၣ်, သုပာ်ကဲအမံၤဒီးမနုၤဒ်လဲၣ်. ပာ်ကဲအမံၤဒီးထိၣ်ညၣ်ယၤဒီးထိၣ်ကၠီၣ်ဖိန့ၣ်ဧါ. ပဝဲဒၣ်ပသဝီအံၤန့ၣ် ခီဖျိလၢအမံၤလၢစယၣ်ကိ, စယၣ်သဝီအဃိသတးန့ၣ် စယၣ်ထိၣ်ဖိသ့ၣ်တဖၣ်အိၣ်အါမး. တၢ်လၢစယၣ်န့ၣ်နီၤ အကဲဒၣ်ထိၣ်ဖိစံးလံၤသ့ၣ်တဖၣ်န့ၣ် ပှၤဒိးဝဲဒၣ်န့ၢ်ဘျီဒုန့ၣ် ပှၤပာ်ကဲမံၤ ပှၤကၠီၣ်ထီၣ်ဝဲဒၣ်ဃ့ဃ့ဖိတဘ့ၣ်တဘ့ၣ်တဘ့ၣ်ယၤန့ၣ်မးနီၤ. ကူစၣ်အ့ဒိးဘၣ်ဝဲဒၣ်မး ဒိးဃာ်ဝဲဒၣ်ဒီးစၢ်ဒီးပာ်ဘျီဒုန့ၣ် အတၢ်ဘၣ်12 ဘ့ၣ်ညါ. အဘ့ၣ်ဆံးနၤအံၤသ့ၣ်န့ၣ် နကၠီၣ်ထီၣ်လၢကၠီၤကၠီၤန့ၣ် နမံဒီးတၢ်ထံၣ်ဝံၣ်တပှၢ်လီၤ. ငါထိၣ်န့ၣ် တဲထီၣ်က့ၤဝဲဒၣ်လၢ ထိၣ်ဖိစံးလံၤကၠီၣ်ဒု ဝံၣ်ဝဲသု. ကဲ, ဆဲးထူတထံၣ်အီၤ. တကပၢၤဝံၤ ခံကပၢၤဘျီဒုန့ၣ် ငါထိၣ် အမံၤလၢ ကိးထိၣ်အီၤတဂၤအံၤန့ၣ် မၤသး ကၠီၤပီၣ်သၣ်ဃၢထီၣ်လံ, မူၤထီၣ်လံယၤဒီး ကဲ, ယကဘၣ်လဲၤဃီၤလၢသ့နၤအိၣ်တထံၣ်ဒံး. ခဲအံၤကီးပဝဲဒၣ် ပကလဲၤလၢ သ့နၤအဘူၣ်တပှဲၤန့ၣ်က့ၤ. မ့ၢ်မ့ၢ်တံၢ်, ငါထိၣ်, နယီၢ်လၢယီၢ်န့ၣ် ယီၢ်ဘၣ်ကယီကယီက့ၤ. နၤတဂၤအံၤ နမ့ၢ်ယီၢ်လၢယီၢ်န့ၣ်ဧါ, မ့ၢ်လီၤဂာ်ကၢ်သိးဒီး ကျီၢ်လူၤနၤ, ပနၢ်လူၤနၤ, ဘီသိၣ်လူၤနၤမးလီၤ နၤတဂၤအံၤ. တဘၣ်နီတမံၤဘၣ်တံၢ်, တဘၣ်နီတမံၤဘၣ်. တၢ်ကိၢ်အီၤဒီး တၢ်ကိၢ်ဒိၣ်မးနီၤ. ဟီၣ်ခိၣ်အီၤဒီး အိၣ်ထဲဟီၣ်ခိၣ်ကမူၣ်လဲၤလဲၤလီၤ. ဟီၣ်ခိၣ်ကမူၣ်အီၤဒီးခုၣ်ဘျိ ငါထိၣ်တဂၤ ယီၢ်လၢယီၢ်တခီခီဒီး ကပၢၤကနံၤသ့ၣ်ခးလၢာ်လံ. ဘၣ်ပၠးဒီးကလံၤဘျီဒုန့ၣ်နီၤ, ကလံၤဟဲတုၤဘၣ်ပၠးအီၤဘျီဒုန့ၣ် တၢ်ထံၣ်အစုၣ်ထီၣ်လံနၤဧၢနီၤ, တၢ်ထံၣ်အစိကမီၤထီၣ်လံ. မုၢ်ထူၣ်ထီၣ်တနၣ်ရံၣ်တခီမးဒီး ငါထိၣ်လဲၤတုၤလၢ အသကိးအဘူၣ်တပှဲၤအတၢ်ဘူၣ်ပူၤအံၤန့ၣ်လီၤ. ပှၤလၢတ့ထီၣ်မၣ်ဒးသ့ၣ်တဖၣ်န့ၣ် နၤတ့ထီၣ်ယၤတ့ထီၣ်, လီၤဒုးန့ၣ်လၢဘူၣ်တပှဲၤအဂီၢ် တၢ်လၢလိၣ်သ့ၣ်တဖၣ်န့ၣ် နၤဖံးစၢၤယၤမၤစၢၤယၤဒီးနီၤ, ပှၤလၢမၤသံလီၤထီၣ်တနီၤမၤသံလီၤနီၤ, ပှၤလၢကျီလီၤတၢ်တနီၤကျီလီၤယၤဒီး ဘူၣ်တပှဲၤဒုးစံၣ်ဒိၣ်မးနီၤ. ဖဲန့ၣ် သ့ၣ်နၤ, ငထိဟဲတုၤလံနၤ, ဟါ, ငထိ, ပှၤအံၤ, နတဟဲဆိလၢဂီၤခီဘၣ်လဲၣ်. ဒီးလၢဟံၣ်န့ၣ် တၢ်မၤအိၣ်တစဲးဖိအဃိသတးန့ၣ်မးသကိး. တၢ်နဟဲလၢမုၢ်ဃ့ၢ်လီၤမး, ဝဲဒၣ်ဒီး လၢဖၢမုၢ်ဂီၤန့ၣ် ပပျၢ်ဝဲဒီးတၢ်ထံဒီး ကျီၢ်ညၣ်ကၠီၣ်ဝံၤလံ. တဘၣ်နီတမံၤဘၣ်သကိး, ယဟဲလၢကျဲန့ၣ်ယါ, လၢစယၢ်ကွဲအသဝီန့ၣ်, လၢအတံၤ စၣ်အ့ အတၢ်ထူၣ် အတၢ်ကျိာ်ပူၤန့ၣ်မး, အတံၤတ့ၢ်ယံၤ, စ့သီအမံၤပှၢ်အတံၤတ့ၢ်ယံၤ, ကိးယၤအဃိသတးန့ၣ် ယန့ၢ်တၢ်ထံတကပၤခံကပၤယဲဖဲန့ၣ် ယၤဒုး ယအစ့ထီၣ်လံနၤ, ယအီၣ်တဘျဲဒံးဘၣ်နၤ. ဒီးသကိး နအီၣ်မ့ၢ်တဘျဲဘၣ်န့ၣ် စဲးအီယၤဒီး, အ့သီယံၤ, လဲၤဆှၢငထိလၢ အတံၤဖိလိအတၢ်ကျိာ်နီတထံၣ်, ယကဘၣ်မၤတၢ်အိၣ်တစဲးဒံးအဃိသတးန့ၣ်, ယကလဲၤဆှၢအီၤဒၣ်ဝဲ. သ့ၣ်နၤ, နၤဒုးနကထီၣ်နဲၣ်ကကါအံၤဒုး, နလီၤဒိဒီးတၢ်ထံလံနၤဒုး. အါ, လီၤဒိနၤအံၤသ့ၣ်လီၤဒိခွံသီလီၤဒီး, တမ့ၢ်ယကနုာ်လီၤထီၣ်နဲၣ်တစိၤယသးတမ့ၢ်ဒီး, ဖဲပဒီပုၢ်ဒီဝဲၢ် ပထံၣ်ပိၢ်လိာ်သးအဆၢကတီၢ်န့ၣ်, ပကးထီၣ်နဲၣ် ပမၤတၢ်ဘူၣ်တၢ်လီၢ်မး. ဂ့ၤလီၤသကိးဧၢ, တၢ်မ့ၢ်သးမ့မ့ၢ်ယၤဒုး ယကးထီၣ်တၢ်ဘီတသ့ဒံးဘၣ်, ယတၢ်ဖံးတၢ်မၤအိၣ်ဒံးဒီဒူၣ်ဒံး. မ့မ့ၢ်လၢသကိးဒုးန့ၣ် က့ၤတဲက့ၤအီၤလၢ, အၢ ယၤဒီးသကိးဧၢ, တၢ်မ့ၢ်သးဒုး နကဘၣ်ကးထီၣ်တၢ်ဘီတဘျီဘျီဒၣ်ဟီ, အလၢပန့ၢ်ကဲထီၣ်ဝဲပှၤပိာ်ခွါအံၤန့ၣ် ဖးမျးညါ ပတီၢ်ဖးထီညါ, အဃိသတးန့ၣ် ပျဲပူၤတဂ့ၤ. နကဲထီၣ်ပှၤကညီဒုး နကဲထီၣ်ပိာ်ခွါဒုး နကဘၣ်ထီၣ်ဘၣ်နဲၣ်, ထီၣ်နဲၣ်တုၤလၢကဲထီၣ်, နီၢ်သကိးနီၤ. အၢ သကိး, မ့ၢ်ဘၣ် ယအဲၣ်ဒိးစံးနၤ, မ့မ့ၢ်ထီၣ်ဟီဒုးန့ၣ်မး မတၤတဂၤကဒိလီၤလဲၣ်, စ့သီသ့ၣ်အိၣ်မး. အၢ ယၤဒီး, ဘၣ်လိၣ်နကိၢ်ဘၣ်, ပှၤတဒူၣ်န့ၣ် ဖီၣ်ညီနုၢ်မၤညီနုၢ်လံ. အၢ ယၤဒီး, သကိးဧၢ, ယတအီၣ်ဘၣ်ထီၣ်သူၣ်ထီၣ်ပှ့ၤထီၣ်ကဖု အူစိၤသဲစိၤသ့ၣ်လၢၤဘၣ် ဖးယံာ်လံ. နဟ့ၣ်ဒုးအီၣ်ဘၣ်ယၤ ထီၣ်အပှ့ၤကဖုသ့ၣ်မးသကိး. သကိးငထိဧၢ, နၤတဂၤအံၤသ့ၣ်, စ့သီသ့ၣ်မးန့ၣ် အတဟံးယၤ ပှၤဒိလီၤထီၣ် ပှၤမၤသံလီၤထီၣ်အလဲအလုၢ်အပှ့ၤဘၣ်. အဝဲသ့ၣ်ဟဲဒိလီၤန့ၢ်ယၤထီၣ် ဟဲမၤသံလီၤန့ၢ်ယၤထီၣ်အဘူးအလဲန့ၣ် အဝဲသ့ၣ်ကဟံးဝဲဒၣ် အလုၢ်အပှ့ၤဒီး ထီၣ်ပှ့ၤထီၣ်ကဖု တစဲးတမှဲးဖိလီၤမးတဲယၤ. အိၣ်တီၢ်သ့ၣ်တဖၣ်အီၤဒုန့ၣ် ပကဘၣ်ပာ်ဃာ်လၢ ပကဖီသီခါစိအဂီၢ်မးသကိး. အါ သကိး, ကန့ၣ်ဒုး မၤကန့ၣ်တဂ့ၤမး, ယကးထီၣ်ပှ့ၤထီၣ်ကဖု ထီၣ်အူစိၤသဲစိၤ ထဲလဲၣ်ညါလဲၣ်န့ၣ် နသ့ၣ်ညါတမ့ၢ်ဧါ. တမ့ၢ်ဘၣ် ငထိ, တၢ်ဝဲအံၤန့ၣ် ပကဖီစိ, ပကဒုးအီၣ်စိမး. ပှၤအီၣ်ထီၣ်ပှ့ၤထီၣ်ကဖုဝံၣ် ပှၤကးထီၣ်ပှ့ၤထီၣ်ကဖုဝံၣ်ကၢ်သိးနၤနၤအံၤသ့ၣ်န့ၣ် အိၣ်ဒီဒူၣ်ညါအံၤ ငထိ. ခီဖျိလၢစ့သီသ့ၣ်ဒိလီၤန့ၢ်ပှၤထီၣ်အဃိသတးန့ၣ် ယမၤဘူၣ်ဘၣ်ထီၣ်ညၣ်လီၤ. နၤတဂၤအံၤသ့ၣ် နတဲဆိယၤဝံၤလီၤယၤနၤတဂၤအံၤ, တၢ်လၢပှၤဒိလီၤထီၣ်န့ၣ် အကီမနုၤဒ်လဲၣ်. ယၤနၤအံၤသ့ၣ်န့ၣ် ယဒိလီၤထီၣ်သ့ယဒီး ယမၤသ့ယဒီး နသ့ၣ်ညါတမ့ၢ်ဧါသကိး. ဘၣ်မနုၤဃိလၢနတမၢယဒိလီၤန့ၢ်နၤထီၣ်ဘၣ်လဲၣ်. နသုတၢ်အံၤကလဲၣ် သ့ဒၣ်, သုမၤတၢ်အံၤမ့ၢ်ဘၣ်ပၠးလဲၣ်. နသုမၤဘူၣ်ဘူၣ်တပှဲၤ ဘၣ်ဃးလၢတၢ်ထီၣ်တပှဲၤတၢ်ထီၣ်နဲၣ်န့ၣ်န့ၣ် ယတဲနသုလံမ့ၢ်ဧါ. ဘၣ်ဃးလၢတၢ်ဒိလီၤထီၣ် တၢ်မၤသံမၤဂီၤတၢ်န့ၣ် တဘၣ်မၤတဂ့ၤန့ၣ် ယမၢလီၤပာ်နသု, ယတဲပာ်နသုလံတမ့ၢ်ဧါ. သုမ့ၢ်မၤအီၣ်ညၣ်ဃံဆါ တိၢ်ကၠီၣ် မ့ၢ်ဘျီဒုန့ၣ်ဒီး သၣ်မီၤကျံၤလၢ်ဟင်းချိုထီ မ့ၢ်ဘျီဒုန့ၣ် သုမ့ၢ်ဖီထီၣ်ဒီးဆီညၣ်စံးပၠၣ်ဟင်းလေးန့ၣ် ဝံၤလီၤတမ့ၢ်ဧါ. အခါအံၤန့ၣ်သုမၤတၢ်န့ၣ် ကဲထီၣ်လၢ ကုသိုလ်တဘဲငရဲတပိဿာလံ. ကုသိုလ်တဘဲငရဲတပိဿာန့ၣ် ခီပညီန့ၣ် တၢ်ဘူၣ်အီၤဒုန့ၣ် န့ၢ်တသံလီၤယၤဒီးနီၤ တပၢၤတစိလီၤယၤဒီး မ့မ့ၢ်လၢ ငရဲဟီဒုန့ၣ် ခီပညီန့ၣ် န့ၢ်တၢ်ဒဲးဘးဟီဒုန့ၣ် အကၠီၤဒီပီၢ်ညါယၤဒီးနီၤ တပိဿာဒုအကၠီၤတပီၢ်ယၤဒီး မ့ၢ်တဲလိၤလိၤဟီဒုန့ၣ် ခီပညီန့ၣ် မၤဘူၣ်ဒၣ်နၤအံၤသ့ၣ်န့ၣ်မ့ၢ်နီၤ ခီဖျိလၢမၤသံတၢ်သးအဃိသတးန့ၣ် မၤသံဘၣ်တၢ်သးသမူအဃိသတးန့ၣ် န့ၢ်တၢ်ဘူၣ်အီၤဒုန့ၣ် ပာ်လီၤဖဲအကၠီၤတစိလီၤ. မ့မ့ၢ်လၢတၢ်ဒဲးဘးဟီဒုန့ၣ် န့ၢ်အကၠီၤတပီၢ်ညါယၤဒီးနီၤ အဲၣ်ဒိးတဲဝဲဒၣ်ဒ်န့ၣ်နီၤ. ဒီးအခါအံၤ ပှၤမၤသံလီၤထီၣ်ဝံၤလံဧါ. ဒီးမ့တမ့ၢ်ပမၤသံဘၣ်န့ၣ် ဝံၤလီၤယၤ. လၢအံၤ သ့ၣ်ဒၣ် နကစၢ်တမၤသံဒီး နကစၢ်စုပှၤနၤအံၤသ့ၣ်န့ၣ် မ့ၢ်နလဲၤဟ့ၣ်ဂံၢ်ဟ့ၣ်ဘါနမၢပှၤန့ၣ်န့ၣ် လီၤဂာ်ကၢ်သိးဒီးနမၤသံလီၤ. အံသီ နဟီယၤသရၣ်တဘၢဘၢအံၤန့ၣ် နီၢ်ကစၢ်န့ၣ်ဧါ လၢနၤဟီ နဘၣ်လူၤလီၤခိၣ် ကးထီၣ်တၢ်ဘီဘျီဒုန့ၣ် နဘၣ်ဟီအီၣ်တရါမုၢ်နၤအံၤ. ကန့ၣ်ဒုမၤစ့ၢ်တဂ့ၤသု ခဲကီးကလီၤဂာ်ကၢ်လဲၣ် ကလီၤဂာ်ကၢ်သိးဒီး ထွံၣ်ထီၣ်လၢပလ့ၤခိၣ် လၢပျဲၢ်စီၣ်ဖီခိၣ်ဘျီဒုန့ၣ် ကၢ်သိးဒီးထီၣ်မီၤလီၤတၢ်လၢပလ့ၤဖီခိၣ်ဒီးခဲကီး ဘၣ်မနုၤဃိလဲၣ်န့ၣ် လၢဖၢမုၢ်ဂီၤဂီၤဂီၤသီသီန့ၣ် တၢ်ထံၣ်နုာ်လီၤလၢယကိာ်ပူၤ လၢယကိာ်ယူၢ်ပိပူၤဝံၤလံမး. အယၤအီၤဒုန့ၣ် ယတဲဒီးလၢ နသုမၤသံတၢ်ခီၣ်လွံၢ်ခီဘၣ်ဒၣ်လီၤ. သုကဖီအီၣ်ဝဲၢ်သနံးအဖီဟီဧါသ့ဒၣ်, သုကဖီဒ်လီၤ, နၤဒုကသူသ့ၣ်ပၢ်ဒံးလီၤ. ပကဖီဝဲၢ်သနံးဆဲးယၤဒီး ကပၢ်ဒီးမီၤကျီၢ်ဟင်းချိုထံ, မ့ၢ်ဘျီဒုန့ၣ် ကပၢ်ဝဲဒၣ်ဒီး ညောင်ရွက်သုပ်, ချၢၣ်လၢ်သုပ်, ပှၢ်နတၢ်န့ၣ်ဒုဝံၤဝဲသၢ ငါထိ ဟါ, ဘၣ်လီၤနကိးယၤ, လၢဟံၣ်ကရၢၢ်အနၢၣ်ထံးန့ၣ်, လၢတၢ်နၢၣ်ထံးန့ၣ်, စ့ၣ်သီသ့ၣ် ဖျဲးလီၤထီၣ်ဘၣ်ဖၢလီၤ. လဲၤဖဲန့ၣ် မ့ၢ်ဘျီဒုန့ၣ် လဲၤဟံးန့ၢ်ထီၣ်ပှ့ၤထီၣ်ကဖုနီတစဲးဖိ, တဲလၢယမၢနဃ့နီၤ. ယနၢ်ဟူထီၣ်ကိးပသူသီၣ်ဒုးဖးယံာ်လံ, အဝဲသ့ၣ်ဖျဲးလီၤဝံၤလံဧါတဲတဘၣ်ဘၣ်, မ့ၢ်ဒီးခါအံၤဒီၣ်လီၤလံဧါသၢ. မ့ၢ်ဧါ, မ့ၢ်ကန့ၣ်ယကလဲၤခါအံၤလီၤ. တမ့ၢ်ဘၣ်ငါထိ, နတဲအီၤဒုးနကအဲၣ်ဒိးအီတၢ်ထံၣ်ဒံးတမ့ၢ်ဧါ. ခီကၠိ တကၠိဖိလီၤ, ယကလဲၤဆိလၢစ့ၣ်သီသ့ၣ်အိၣ်နီတဘျီဖိ. မ့ၢ်ကန့ၣ်ယကအိၣ်ခိးနၤဖဲအံၤလီၤနီၤ. ကၠိဖိလီၤ ယဟးက့ၤလီၤ. ငါထိ လဲၤလၢကိးစ့ၣ်သီသ့ၣ်အိၣ်အဆၢကတီၢ်န့ၣ်နီၤ, ကိးအံသီနၤအံၤသ့ၣ်န့ၣ် လဲၤမၤစၢၤတၢ်လၢ မၣ်ဒၣ်တကပၤန့ၣ်လီၤ. ငါထိ တုၤလၢအလဲၤတုၤလၢ ကိးစ့ၣ်သီသ့ၣ်အဖျဲးလီၤထီၣ်လီၢ်ဘျီဒုန့ၣ်နီၤ, ကိးစ့ၣ်သီသ့ၣ် အဖျဲးလီၤထီၣ်အဒီၣ်လီၤထီၣ်ဘူးထီၣ်လၢကဝံၤလံ. မ့မ့ၢ်လၢစ့ၣ်သီဟီဒုန့ၣ် အသ့ဃၢၤဝဲဒၣ်ထီၣ်ပှ့ၤသ့ၣ်မနုၤသ့ၣ်လၢ သ့ၣ်တခိၣ်အခီၣ်ထံးန့ၣ်လီၤ. ဖဲန့ၣ်နီၤ, တုၤလၢကိးထိအီၤထံၣ်ကၠိအီၤဘျီဒုန့ၣ်, ကိးထိအီၤတဂၤလဲၤဃီၤဝဲဒၣ်လၢ ကိးစ့ၣ်သီအိၣ်န့ၣ်လီၤ. တုၤလၢအလဲၤတုၤလၢကိးစ့ၣ်သီအိၣ်ဘျီဒုန့ၣ်နီၤ, ကိးစ့ၣ်သီဒီးသၣ်ခဲဒီးဝံနံၤ, အဝဲသ့ၣ်သၢဂၤ သ့ဃၢၤလီၤထီၣ်သူၣ်ထီၣ်ပှ့ၤထီၣ်ကဖုသ့ၣ်တဖၣ်န့ၣ်လီၤ. တုၤလၢငါထိလဲၤတုၤဘျီဒုန့ၣ်နီၤ, ဝဲစ့ၣ်သီ, ဟ့ၣ်လီၤယၤထီၣ်ပှ့ၤထီၣ်ကဖုနီတစဲးဖိမး. ငါထိ, ထီၣ်ပှ့ၤထီၣ်ကဖုဒုးဟ့ၣ်လီၤနၤတသ့ဘၣ်. ယၤမးန့ၣ် ယန့ၢ်ဘၣ်အကလ့ၣ်တစဲးဖိဒီး အသူၣ်တစဲးဖိလီၤ. အပှ့ၤအကဖု တၢ်သ့ၣ်တဖၣ်န့ၣ် ဟံၣ်ကစၢ်တဲဝဲဒၣ်လၢပကဘၣ်ဖီအီၣ်လၢ သီမုၣ်သီခါအဂီၢ်ဒီး ပှၤတမှံၤသ့ၣ် ပှၤတမှံၤတပျီၤသ့ၣ်အဂီၢ်လီၤမး. တမ့ၢ်ဘၣ်စ့ၣ်သီ, ယဲၢ် တစဲးဖိလဲၣ်, ဖီအီၣ်တဘျီအဂီၢ်တခွးဖိ တခွးအဂီၢ်လီၤ, တန့ၢ်ဧါ. တန့ၢ်ဘၣ်ငါထိဧၢ, တန့ၢ်ဘၣ်ကိးထိအီၤ. မ့ၢ်ကန့ၣ် ဟ့ၣ်လီၤယၤနတၢ်နီတစဲးဖိမး, နတဲလၢနန့ၢ်ဒီးအကလ့ၣ်ဒီး အသူၣ်သ့ၣ်တစဲးဖိက့ၤတမ့ၢ်ဧါ. ဖဲန့ၣ်မ့မ့ၢ်လၢ ကိးစ့ၣ်သီဟီဒုန့ၣ် တဲက့ၤဝဲဒၣ်ငထွန်းလၢ ငထွန်းဧၢ, ခဲအံၤကီးဝဲမ့ၢ်ဆိကၠွ့မ့ၢ်ဝံၤ မၤဘူၣ်သီခါမ့ၢ်ဝံၤန့ၣ် နကအီၣ်ဘၣ်ကးကးဘျဲဘျဲအီလီၤဒီး အသူၣ်ဧါ အပှ့ၤဧါ အကဖုဧါ အသး အီၣ်ဘၣ်ဘျဲဘျဲအီလီၤ ခဲအံၤကီးန့ၣ်. အဃိသတးန့ၣ် အိၣ်ခိးအီၣ်အံၤလၢခဲအံၤကီးဘၣ်နီၤ ငထွန်းနီၤ. တမ့ၢ်ဘၣ်စ့ၣ်သီ, ယၤန့ၣ်ယၤ ယအဲၣ်ဒိးဖီဒီးယကစၢ်လီၤ. နသ့ၣ်ညါတမ့ၢ်ဧါ, ယမ့ၢ်ဖီဘၣ်ဒီး ယကစၢ်စုမး ယကစၢ်မ့ၢ်ဖီမး ယအီၣ်ဝံၣ်န့ၣ်. မ့ၢ်ဒ်န့ၣ်ထွန်း, နပှ့ၤအီၣ်တန့ၢ်ဧါ. ယပှ့ၤအီၣ်တန့ၢ်ဘၣ်အဃိဒုတမ့ၢ်ဘၣ်. ယမ့ၢ်ဘၣ်သးအီၣ်န့ၣ်ဧါ, ဒိသံလီၤဒီတဒုမးန့ၣ် ယအီၣ်န့ၢ်ဒံး. ဒီးနဒိသံလီၤအီၣ်မ့ၢ်န့ၢ်ဒီတဒုညါဒီး ဘၣ်မနုၤအဃိလၢနဘၣ်ဟဲဃ့တၢ်ဖဲအံၤဒ်လဲၣ်. နဒိသံလီၤအီၣ်တၢ်နကစၢ်ကျိၤကျါဝံၤလီၤယၤ. နဟဲဃ့ဒၣ်အံၤ, နတအါနၢ်ဝဲဘူၣ်ကစၢ်နီတစဲးလဲၣ်. နတဲမနုၤဒ်လဲၣ်စ့ၣ်သီ, ဟါ, သ့ဒၣ်မၢယဟဲဟံး ထီၣ်ပှ့ၤထီၣ်ကဖုသ့ၣ်မနုၤသ့ၣ်ဒၣ်လီၤ. သ့ဒၣ်မၢယၤဒၣ်လီၤ. စ့ၣ်သီ, လၢခံန့ၣ်နတဲဒၣ်န့ၣ် ပလီၢ်သူၣ်ပလီၢ်သးက့ၤ. ဖဲန့ၣ်နီၤ, စ့ၣ်သီန့ၣ် အသ့ဃၢၤထီၣ်ပှ့ၤဘျီဒုဒီး အဝဲဂဲၤဆၢထၢၣ်ဘျီဒုန့ၣ်, မ့မ့ၢ်လၢထွန်းအောင်ဟီဒုန့ၣ်နီၤ, သုးလီၤအခီၣ်ခါလၢအလီၢ်ခံတခါန့ၣ်လီၤ. မနုၤဒ်လဲၣ်စ့ၣ်သီ, နဂဲၤဆၢထၢၣ်ကူဘၣ်ထီၣ်ထဲကူန့ၣ်ဘၣ်လဲၣ်. နကအဲၣ်ဒိးထိယၤဟီဧါ. ကၠီထွန်း, ကၠီထွန်း, ဘၣ်လံ, ဘၣ်လံကၠီထွန်း. သံကဲ, တဘၣ်ဆၢဒီးနၤဘၣ်န့ၣ် အိၣ်ဃဲး, ယအိၣ်ဃဲးတကဲဘၣ်, ယကနုာ်လီၤပာ်အံၤဘၣ်လဲၣ်. မနုၤဒ်လဲၣ်, တဟဲမၤစၢၤတၢ်က့ဘၣ်, အိၣ်ဟဲဃ့အီၣ်, ဟဲဃ့အီၣ်တၢ်လဲၤလဲၤလီၤ. ယတဲနၤ, စ့ၣ်သီဒီးယၤတၢ်ဂ့ၢ်န့ၣ် တဘၣ်လိၣ်နုာ်လီၤစိးဘၣ်နီၤ, တဘၣ်လိၣ်နုာ်လီၤပာ်ဘၣ်. ယပာ်ဝဲယၤ, စ့ၣ်သီန့ၣ် အကဲယယီၤဖးဒီး, ဃ့ဝံသးစူၤနၤလီၤ, နမ့ၢ်က့ၤန့ၣ်ကဂ့ၤ. ဖဲန့ၣ်သံကဲန့ၣ် ဖီၣ်ထီၣ်ဃဲလၢအကျီထီၣ်ညၣ်တဘ့ၣ်ဘျီဒုန့ၣ်, မ့မ့ၢ်လၢကိးထွန်းအောင်နၤအံၤသ့ၣ်န့ၣ်နီၤ, ကရီကဒးကူဘၣ်ထီၣ်ထဲကူက့နၤ, သံကဲ, တၢ်လၢယၤအံၤ ယတပျံၤဘၣ်နီတဂၤဘၣ်နီၤ, ယတကယူၤစဲးဘၣ်နီတဂၤဘၣ်. ပာ်လီၤဝံၤဃဲလၢနစုလိၤန့ၣ်ထံၣ်ဧါ. ငထွန်း, ယတဲနၤက့ၤတမ့ၢ်ဧါ. တဘၣ်လိၣ်ဟဲမၤတံာ်တာ်, ဟဲနီၣ်စဲး, ဟဲမၤစိာ်ဝဲတၢ်ဘူၣ်တဂ့ၤ. စ့ၣ်သီ, ယမ့ၢ်ဘၣ်သးက့ၤဒီးယကက့ၤ, ယမ့ၢ်ဘၣ်သးအိၣ်န့ၣ်ယကအိၣ်, ဘၣ်ဆၢဒီးနၤမနုၤလဲၣ်ဟါ. နၤအံၤနဆဲးမၢသးရၤလဲၣ်. စ့ၣ်သီ, ကျောက်ရေတွင်းအသဝီအံၤ, ခီဖျိလၢယတပျံၤဘၣ်နီတဂၤဘၣ်အဃိသတးန့ၣ်, ယဟဲလီၤနသ့ၣ်ညါ. ငထွန်း, နမူၤလံနီၤ, ကဒဲကဒဲတအဲၣ်ဒိးအ့ၣ်လိာ်သးဘၣ်. ယတဲနၤက့ၤဝံၤဟီ ငထွန်း, ယမ့ၢ်တက့ၤဘၣ်ဟီမး, နကမၤမနုၤဒ်လဲၣ်ဟါ. မတဂၤတဲလဲၣ်. ဟ့ၣ်လီၤတကဲဘၣ်န့ၣ် မတဂၤတဲလဲၣ်. ထီၣ်ပှ့ၤထီၣ်ကဖုဒီးဃ့ဘၣ်တကဲလီၤဒီး, မတဂၤလၢအတဲဟ့ၣ်လီၤတကဲဘၣ်တဂၤလဲၣ်. ယၤယတဲ, ထီၣ်န့ၣ်တမ့ၢ်ယပှ့ၤဘၣ်. တၢ်အံၤန့ၣ် ထီၣ်န့ၣ် သ့ဒၣ်သ့ၣ်ပှ့ၤဘၣ်လီၤ. ယဒိသံလီၤန့ၢ်အီၤထီၣ်, ယဒိၣ်လီၤန့ၢ်အီၤထီၣ်, ယမၤသံလီၤတၢ်အလုၢ်ပှ့ၤမးန့ၣ် အဘူးအလဲမးန့ၣ် ယတဟံးဘၣ်. ယဟံးအီၣ်ထီၣ်ကလ့ၢ်ဒီးထီၣ်အသူၣ်တစဲးတမှဲးဖိလီၤ. စ့ၣ်သီ, တၢ်အံၤန့ၣ်တစဲးဖိဧါ, ဟါ, တဖီဂီၢ်ဧါနတဲ, နတၢ်တစဲးဖိ နတၢ်တဖီဂီၢ်အံၤန့ၣ်, ပှဲၤပှဲၤမီခါပူၤလီၤ, ပှဲၤပှဲၤမီခါဖးလဲၢ်ပူၤလီၤ. နသုမ့ၢ်လီၤဒိတဘၢဘၢအံၤန့ၣ်, ယမ့ၢ်ဒိသံလီၤထီၣ်ခဲကိာ်န့ၣ်, ယကဒုးအီၣ်နသုဒၣ်ဝဲ. ပှၤလၢဟဲဃ့အီၣ်တၢ်န့ၣ်နၤ, နပှ့ၤအီၣ်န့ၣ်, နဟဲဃ့အီၣ်မၤမနုၤဒ်လဲၣ်. လၢထွံၣ်တရံးဆၣ်, ယတဟံးတၢ်ဒိသံလီၤထီၣ်အဘူးအလဲဘၣ်, ယဟံးအီၣ်ထီၣ်သူၣ်ထီၣ်ပှ့ၤတစဲးတမှဲးဖိလီၤန့ၣ်, အဘၣ်မနုၤဒ်လဲၣ်ဟါ, ဘၣ်ဆၢထၢၣ်နၤမနုၤဒ်လဲၣ် ငထွန်း, ယသးတထီလၢၤဘၣ်နီၤ. ဟ့ဟ့ဟ့, စ့ၣ်သီဒီးငထွန်း, မ့ၢ်နသုဘၣ်က့ၢ်မနုၤဒ်လဲၣ်ဟါ. တုၤလၢကိးသ့ဒၣ်အပၢ်အတံၤမၠၣ်လွဲၢ်ဒီး အမါဒေါ်ခင်အေးသ့ၣ် ဟဲတုၤမးဒီး ကိးစ့ၣ်သီဒီးငထွန်းခံဂၤ စိာ်လီၤက့ၤအသးတစဲးဖိန့ၣ်လီၤ. တုၤလၢပှၤဖျဲးလီၤထီၣ်ကစၢ် ကိးစ့ၣ်သီ စ့ပၠးဝဲဒၣ်အတံၤမၠၣ်လွဲၢ် တ တၢ်ဂ့ၢ်တၢ်ကျိၤကဲထီၣ်သးဘျီဒုန့ၣ်နီၤ ဘူးကစၢ်တံၤမၠၣ်လွဲၣ်တဂၤ အမဲာ်သၣ်လိၤန့ၣ် ပှဲၤဝဲဒၣ်ဒီးတၢ်သူၣ်ဒိၣ်သးဖျိးန့ၣ်လီၤ. ဘူးကစၢ်မုၢ်ဂၤဒီးခ့အ့နၤအံၤသ့ၣ်န့ၣ်နီၤ နုာ်လီၤအံးန့ၢ်ဝဲဒၣ် ဝၢ်လီၤအံးန့ၢ်ဝဲဒၣ် ငထိန့ၣ်လီၤနီၤ. ဟဲ ငထိ, ဟါ, မ့ၢ်နဘၣ်ယ့ၢ်မနုၤလဲၣ်ငထိ, တၢ်တဘၣ်ဆၢဒီးနၤဘၣ်န့ၣ် တဘၣ်နုာ်လီၤပာ်ဘၣ်မုၢ်ဂၤ. ကစၢ်ကျီဘီ, အတဘၣ်ဆၢဒီးယၤဘၣ်ဒီးကလဲၣ်. တၢ်ဂ့ၢ်ကဲထီၣ်သးလၢယဟံၣ်ကရၢၢ်ပူၤလၢယတၢ်ဘူၣ်ပူၤအံၤန့ၣ် ယကဘၣ်နုာ်လီၤတဲဝဲသု. ဘၣ်လံမုၢ်ဂၤ, ဟါ, ပှၤကၢ်သိးနၤအံၤ ဘၣ်ဟဲတဲယၤလၢဘၣ်လံဘၣ်လံဧါ. ဟဲ, တၢ်အံၤဧါ, ယမ့ၢ်ဒဲးလီၤပှၤနၢ်ပၤထံးဒုး, နၢ်ပၤထံးကဆံၣ်လါယၤတၢ်အံၤ, တၢ်အံၤနကသံဧါ. နမၤမ့ၢ်ဘူၣ်မၤပၠးဝဲသု, ယၤနာ်က့ၤသ့ၣ်ယစုအိၣ်က့ၤ. သံထီဒၢထွံၣ်တရံးဆၣ်ဖီဧၢ, ပှၤကၢ်သိးနၤန့ၣ်ဧါ, အအံၤလီၤ အအံၤလီၤ. ဘူးကစၢ်မုၢ်ဂၤဒီးခ့အ့န့ၣ် အဝဲဒဲးလီၤပၠးဝဲဒၣ် မိၢ်ဟ့ၣ်သါအီၤ အစ့လီၢ်တကွဲးအံၤဘျီဒုန့ၣ်နီၤ, အဝဲဒၣ် ပှၤယဘၣ်သးနံၤကီးနံၤတန့ၢ်ဘၣ်နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ဝံသးစူၤ, မ့မ့ၢ်လၢ ကိးထိအီၤဟီဒုန့ၣ်နီၤ, တုၤလၢအထံၣ်ဝဲဒၣ်မုၢ်ဂၤဒီးခ့အ့ ဒဲးလီၤဝဲဒၣ် အမိၢ်ဟ့ၣ်သါအီၤ အစ့တခီအံၤဘျီဒုန့ၣ်နီၤ, ကိးထိအီၤတဂၤ ပှံၢ်ထီၣ်တၢ်ဒိၣ်မးန့ၣ်လီၤနီၤ. မ့မ့ၢ်လၢအဝၤတံၤမၠၣ်လွဲၣ်ဟီဒုန့ၣ်, မၤခ့အ့, က့ၤထီၣ်လၢဟံၣ်ပူၤထံၣ်ဧါ, က့ၤတကဲမး, ပှၤရၢၢ်ပှၤစၢၢ်သံ, တသ့ၣ်ညါပာ်ကဲပှၤသူၣ်က့သးပှၢ်ဘၣ်ဒ်အံၤ, ယဘၣ်သးဒဲးတံၢ်လီၤအမဲာ်နီတထံၣ်ဧါဒ်အံၤ. မၤခ့အ့, ယတဲနၤက့ၤန့ၣ်က့ၤယၤ, မ့တမ့ၢ်ဘၣ်န့ၣ် ယတၢ်သူၣ်အ့န့သးအ့န့, ယတၢ်သူၣ်ဒိၣ်သးဖျိးသ့ၣ်တဖၣ်အံၤ ကကဲထီၣ်က့ၤလၢနဂီၢ်နီၤ. မုၢ်ဂၤဒီးခ့ယံၤန့ၣ်နီၤ, တချုးလၢအက့ၤထီၣ်ဒံးဘၣ်န့ၣ် တကျးထီၣ်ထးခိၣ်, ထွံၣ်တရံးဆၣ် သံထီဒၢ ဂုၢ်ဖျးသံဂုၢ်အ့ၣ်သံ, ထွံၣ်တရံးဆၣ်ဖိ, နတီၢ်နီၣ်ဃာ်မ့ၢ်ကနး တဲဝဲဒၣ်ကိးထိအီၤဒ်န့ၣ်ဝံၤဒီး ထုးထီၣ်အနံၣ်ဒီးနီၤ, ကၠီၤထီၣ်နံၣ်အခံပာ်လၢာ်ဘျီဒုန့ၣ်, အနံၣ်ထီးအခံပာ်လၢာ်ဘျီဒုန့ၣ်နီၤ, အခံဘိကဖျါထီၣ်ဒီး မုၢ်ဂၤဒီးခ့အ့ ဆဲးထူထီၣ်ခီၣ်ဘျီဒုန့ၣ်နီၤ, ဃၣ်ဃီၤသးဖြးကလးဒီး က့ၤနုာ်လီၤလၢအဟံၣ်ပူၤန့ၣ်လီၤ. တံၤမၠၣ်လွဲၣ်န့ၣ် ကွၢ်ထံကွၢ်ဆးဝဲဒၣ် ထိအီၤအမဲာ်ထံထံဒီး လၢအံၤထိအီၤ, နကွၢ်ယမဲာ်မ့ၢ်ထံ, တၢ်အံၤန့ၣ် အကဲယတၢ်ဘူၣ်, ထီးန့ၣ် အကဲယထီးယပှ့ၤပာ်, ဒ်နဃ့အတၢ်ယဘၣ်ဟ့ၣ်နၤန့ၣ်, တၢ်အံၤအကဲနတၢ်ဘူၣ်ဧါ, အကဲထီးလၢနပှ့ၤပာ်ဟီဧါ. နမ့ၢ်လီၤဒိသံတဘၢဘၢညါန့ၣ်န့ၣ်, နပှ့ၤအီၣ်ထီးဒၣ်နကစၢ်ကျိးကျးဘျီ နဒိသံလီၤဒၣ်နကစၢ်ကျိးကျးဘျီဒုန့ၣ်, အီၣ်တုၤလၢနဟၢဖၢသဲၣ်ဖးအီၣ်တုၤလၢ နကိးကတၢၢ်န့ၣ်ဝံၤလီၤ. ယတဲနၤနနၢ်ပၢၢ်တမ့ၢ်ဧါ, က့ၤဝံၤ, က့ၤက့ၤလၢနသဝီန့ၣ်, ခဲကီး ယစုကတုၤလီၤလၢနလိၤဒီး မ့မ့ၢ်လၢ ကိးထိအီၤဟီဒုန့ၣ်, အၢယၤဒီး, သုတဲပာ်စၢၤယၤဒီး, သုတိၢ်နီၣ်ဃာ်, တဃၣ်ညါအံၤယၤ တစိၤလၢယတၢ်အိၣ်မူပူၤအံၤန့ၣ်, ယတစ့ၢ်နာ်နသုနီတစဲးဘၣ်. ယသးတမံနသုနီတစဲးဘၣ်. ဟ့, သကိးငထိ, ငထိ, နသုဘၣ်မနုၤဒ်လဲၣ်ဟါ. အံသီ, အံသီ, သကိးအံသီ, တစိၤလၢယတၢ်အိၣ်မူပူၤအံၤဧါ, မ့ၢ်ဘၣ်ဆၢထီၣ်ဒီးနသဝီန့ၣ် နသုသဝီအံၤန့ၣ်, ယတဟဲနီတဘျီလၢၤဘၣ်. မ့ၢ်အဘၣ်စ့ၢ်မနုၤဒ်ဒီးလဲၣ် ငထိ, နၤတဂၤယၤ, နမ့ၢ်မူၤထီၣ်န့ၣ် နဃုပြဿနာလံ, နဃုတၢ်အ့ၣ်ဒိးလီၤလံနၤဒုး. အံသီ, တမ့ၢ်ယဃုပြဿနာ ယဃုတၢ်အ့ၣ်လီၤတမ့ၢ်ဘၣ်. လၢန့ၣ် ထွံၣ်တရံးဆၣ်စ့ၣ်သီ, အစးထီၣ်ဃုယၤပြဿနာအီၤ, စးထီၣ်ဃုယၤတၢ်အ့ၣ်လီၤဟီ. လၢအံၤစ့ၣ်သီဒီးသံကဲ, ထွံၣ်တရံးဆၣ်ခံဒု, ဘှီလီၤပာ် ကတီၤလီၤပာ်နသုသးလၢနသုကဘၣ်သံ. ဟါ, ငထိ, ငထိ, နတဲမနုၤဒ်လဲၣ်ဟါ, ပှၤဝဲအံၤဒု ဖဲန့ၣ်နီၤ ကိးစံသီန့ၣ် အပၢၢ်သးတန့ၢ်လၢၤဘၣ်ဒီး ဟဲတဖိစံၣ်ဃီၤလၢငထိအိၣ်ဘျီဒုန့ၣ် ထိလီၤဝဲဒၣ်ငထိတထံၣ်န့ၣ်လီၤ. တုၤလၢစံသီထိငထိဘျီဒုန့ၣ် သကဲတဂၤဖီၣ်ထီၣ်သ့ၣ်မုၣ်ခံတခံဒီး ဝၢ်လီၤတီၢ်ဝဲဒၣ် ငထိအခိၣ်သၣ်ဃံန့ၣ်လီၤ. ဘၣ်တဲလၢငထိတၢ်ဘူၣ်ဂ့ၤဒ့နီၤ, သကဲတီၢ်အံၤန့ၣ် ဘၣ်လၢသ့ၣ်မုၣ်အကျၣ်န့ၣ်လီၤနီၤ. မ့တမ့ၢ်ဘၣ်ဒီး ထိအီၤအခိၣ်သၣ်ဃံကဘၣ်သဲဖး, ဟ့ၣ် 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 ဘၣ်လံ နသုဘၣ်လံတထံၣ်အီၤ ငထိ, နက့ၤခါအံၤတထံၣ်ဃီထံၣ်အီၤ, က့ၤတထံၣ်အီၤ, လၢတထံၣ်, ဟဲဝဲလၢတထံၣ်ဧဲ, ငထိတဂၤဟဲသူၣ်ဂဲၤဖးကျိလၢအံၤဟီ. ပှၤကၠီၣ်ယံၤဒွ့သဝီဖိသ့ၣ်တဖၣ်, လၢၢ်ထံကမျၢၢ်သဝီဖိသ့ၣ်တဖၣ် ဟဲစံၣ်ဖှိၣ်ဟဲတုၤဖှိၣ်ဃီၤလၢ ထိအီၤအိၣ်ဘျီဒုန့ၣ်, ပှၤကၠီၣ်ယံၤဒွ့သဝီဖိသ့ၣ်တဖၣ်အံၤန့ၣ် ကွၢ်ဟ့ကွၢ်လါ လၢတၢ်သူၣ်တမံသးတမုာ်အပူၤန့ၣ်, ကွၢ်ထံဝဲဒၣ် ကိးထိအီၤန့ၣ်လီၤ. ကိးထိအီၤန့ၣ် အကစၢ်သ့ၣ်ညါလီၤသးလီၤ. ပှၤသဝီဖိသ့ၣ်တဖၣ်အံၤဃူလိာ်သးဘျီဒုန့ၣ်, အတၢ်ကွၢ်အီၤန့ၣ် လၢတၢ်ဘၣ်သးယါအီၤကိးဂၤဒဲးလီၤ. ထိအီၤနါဒ့န့ၣ်, ပှၤထိဘၣ်ဒီးစုခိၣ်သၣ်ဃိသးဒီး အနါဒ့သွံၣ်လီၤန့ၣ်လီၤ. ထိအီၤတဂၤ နဲၣ်ဃီၤဒီးအစုနဲၣ်တၢ်တဘိန့ၣ်ဘျီဒုန့ၣ်, နဲၣ်ဃီၤဝဲဒၣ်ဒီး ပှၤကၠီၣ်ယံၤဒွ့သဝီဖိဒီး ပှၤမၤဘူၣ်တၢ်ကစၢ်သ့ၣ်ဘျီဒုန့ၣ် ပှၤလၢစံသီဒီးသကဲသ့ၣ်အမဲာ်ဒီးအစုဘျီဒုန့ၣ် နသုကိးဂၤဒဲး သုတိၢ်နီၣ်ဃာ် တစိၤလၢယတၢ်အိၣ်မူပူၤအံၤ ယတစ့ၣ်နးနသုနီတစဲးဘၣ်, ယတစ့ၣ်နီတစဲးဘၣ်, ယသးတမံနသုနီတစဲးဘၣ်. လၢအံၤစံသီ, သကဲ, နသုဒီယီၤဖးခံဂၤအံၤန့ၣ်, သုအိၣ်ဒီးတၢ်ပလီၢ်ပဒီ မ့မ့ၢ်လၢဘူၣ်ကစၢ်အတံမၠၣ်လွံၢ်အီၤဒုန့ၣ်, လၢအံၤငထိ, နဟဲတုၤတၢ်အခါအံၤန့ၣ် ယသဝီနီၤ, ယကတဲနၤ, လၢခံန့ၣ် တဘၣ်ပာ်သဲးဒီးယဖိခွါနီတဘျီဘၣ်, တဘၣ်ပျၢ်လီၤသးခံဒီးယဖိခွါနီတစဲးလၢၤဘၣ်. တဟဲဘၣ်, တုၤလၢယသံမးန့ၣ် ယတဟဲဘၣ်, ယပာ်သဲးတမုာ်ဘၣ်. နသု နသု နသု, နသုကထံၣ်လိာ်သးဒဲးဧါ. ထိအီၤနၤအံၤသ့ၣ်န့ၣ်, ပှၤအါဂၤဒီးတဂၤအဃိသတးဒီး, ထိအီၤတဂၤ ဟးထီၣ်ဝဲဒၣ်ဖဲပှၤဒိၣ်လီၤ ပှၤကျီလီၤတၢ်လီၢ်ဘျီဒုန့ၣ်, နုာ်လီၤဝဲဒၣ်လၢသ့ဒၣ်အဟံၣ်ကရၢၢ်ပူၤဒီး ဟံးန့ၢ်က့ၤအလ့ၣ်ယီၢ်ဘျီဒုန့ၣ်, လဲၤက့ၤဝဲဒၣ်လၢ ကိးဖိထိအတၢ်ထူၣ်အကျိာ်န့ၣ်လီၤ. တုၤလၢအတုၤလၢကိးဖိလိအတၢ်ကျိာ်ဘျီဒုန့ၣ်, ကိးဖိလိန့ၣ် ဟဲပာ်လီၤန့ၢ်ဝဲဒၣ် ထိအီၤအတၢ်ထံၣ်တကပၤနၤ, တၢ်အံၤ, ယမ့ၢ်မၤသံဒုး ကသံခဲလၢာ်တၢ်အံၤ. ငထိ, မ့ၢ်နအ့ၣ်လိာ်သးဒီးမတဂၤဒီးလဲၣ်နတၢ်အံၤ, ကယၤတဂ့ၤ, အမံၤမနုၤဒုအိၣ်လဲၣ်. အိၣ်ပဲကၠါသိးလီၤ. ကွၢ်ဖဲအိၣ်န့ၣ် ပာ်လီၤ. အိၣ်တကၠိၢ်ဘျီဒုန့ၣ်, ကိးဖိလိန့ၣ်, ဟဲပာ်လီၤန့ၢ်ဝဲဒၣ် ထိအီၤ အပဲသိးတခွးန့ၣ်လီၤ. တၢ်ထံၣ်ဒီးပဲကၠါသိးန့ၣ် တလဲၤလိာ်သးဘၣ်, တဘၣ်လိာ်သးဘၣ်နၤအံၤသ့ၣ်န့ၣ်, ထိအီၤတဂၤ ဘၣ်ပာ်ကဲဝဲဒၣ်အမံၤဒီး ပဲကၠါလဲၤသိးန့ၣ်လီၤ. တၢ်ယၤယ, ဟ့ၣ်, ငထိ, မ့ၢ်နဘၣ်က့မနုၤဒုလဲၣ်. ယလဲၤဃ့ဘၣ် ထီၣ်ပှ့ၤထီၣ်ကဖုလၢစံသီအိၣ် ဖဲဖီအီၣ်တဘျီဂီၢ်န့ၣ်ယၤ, တဲက့ၤယၤလၢ အမိၢ်ဝၤသ့ဒၣ်အတၢ်ဘူၣ်အဃိသတးန့ၣ် အဟ့ၣ်ယၤတကဲဘၣ် တဲဝဲဒၣ်. မ့မ့ၢ်လၢအီၤဒုန့ၣ် တဲဝဲဒၣ်အကျီလီၤ မၤသံလီၤထီၣ်အလဲ, အဝဲဟံးဝဲဒၣ်ထီၣ်ပှ့ၤထီၣ်ကဖုသ့ၣ်ဒီဒူၣ်ညါ. အါ ငထိ, နသုကဒဲကဒဲလီၤဒီး ဘၣ်မနုၤဃိလၢနသုဘၣ်အ့ၣ်လိာ်သးလဲၣ်. ကၠီဖိလိ, နသ့ၣ်ညါမနုၤဒ်လဲၣ်. ငထိန့ၣ် အထိယၤဒီးအစုခိၣ်သၣ်နီၤ. မ့မ့ၢ်လၢအယီၤဖးသၣ်ကဲအီၤဒုန့ၣ် အတီၢ်ယၤဒီးသ့ၣ်မုၢ်ခံ မ့ၢ်ဝံၤဘျီဒုန့ၣ် သ့ဒၣ်အမိၢ်အပၢ် ဘျီဒုန့ၣ် ပှၤလၢအဟဲဖဲတၢ်ဘူၣ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် အဝဲသ့ၣ်ဟဲကွၢ်ယၤန့ၣ် လီၤဂာ်ကၢ်သိးဒီး ကအီၣ်သံသိယၤ ကတီၢ်ဖှိၣ်ယၤလီၤ. နကွၢ်လၢအံၤ တံၤဖိလိ ကၠီဖိလိ ယနါဒ့အံၤသွံၣ်လီၤအံၤန့ၣ်, ယခိၣ်ဒိသၣ်အံၤန့ၣ်ဧါ, မ့တမ့ၢ်ဘၣ်န့ၣ်ဧါ, ယခိၣ်သၣ်ဂံၢ်သဲၣ်ဖးလံ, ကိညၣ်ဒံးသ့ၣ်မုၣ်န့ၣ် ဘၣ်လၢအကျၣ်တၢ်လီၤ. ငထွန်းဧၢ, ယမ့ၢ်တဲအီၤဒီးတဂ့ၤဘၣ်. ငထွန်းနၤန့ၣ်ယါ, နမ့ၢ်အီဒၣ်န့ၣ်, နတဲတၢ်ပိၢ်တၢ်သ့ၣ်န့ၣ် နတၢ်ကတိၤသ့ၣ်တဖၣ်န့ၣ် အတလၢာ်, မ့ၢ်ဘျီဒုန့ၣ် နသးအီၤဒီးချ့, နပၢၤနသးအီၤဒီးတန့ၢ်ဘၣ်. က့ၤဆိကမိၣ်ပၠးဝဲမး ငထွန်း, စံးသီတဲနၤတၢ်သ့ၣ်တဖၣ်န့ၣ် အဘၣ်က့ၤဒီး ခဲအံၤကီးပှၤမ့ၢ်မၤဘူၣ်တၢ်မးဒီး နဝၢ်လီၤအီၣ်ဘျဲဘျဲဝံၤလီၤယၤ ငထွန်း. အီ, ကၠီဖိလိ, နသုရၢၣ်အံၤ နသုကလံၤကျိၤဟးထီၣ်ဒ်သိးသိးလီၤမၢ်. တမ့ၢ်ဘၣ်ဖိလိ, နကမၣ်ဃိသးန့ၣ် ယတဲပျးနၤဒၣ်လီၤ. တၢ်တဘၣ်ဆၢဒီးယၤနီတမံၤဘၣ်. ကၠီဖိလိ, ဘၣ်လံ, ဘၣ်လံတထံၣ်ဧါ, ပာ်လီၤန့ၢ်အတၢ်ထံလၢအသီတကပၤဒီး ငထွန်း, အီဝဲလၢခဲအံၤကီးမးမး, ယသးပှံၢ်ထီၣ်တၢ်, ယပှံၢ်ထီၣ်တၢ်အဃိသတးန့ၣ် ယဖျ့ၣ်ယသးဒီးတၢ်ထံ, ယအီဖျ့ၣ်ယသးဒီးတၢ်ထံလီၤ. တမ့ၢ်ထဲပှၤတၢ်ကျိာ်အိၣ်ထဲနၤတဂၤဘၣ်, တမ့ၢ်ထဲပှၤတၢ်ထူၣ်အိၣ်ထဲနၤတဂၤဘၣ်. ပှၤဆါအီၣ်တၢ်ထံ, ပှၤတၢ်ထူၣ်ပှၤတၢ်ကျိာ်အိၣ်ဒီဒူၣ်ညါ. ငထွန်းဧၢ, မ့ၢ်ကန့ၣ် ပာ်လီၤန့ၢ်အသီတကပၤ. ငထွန်း, ယကမၤန့ၢ်နၤဒၣ်ဝဲ, တၢ်မ့ၢ်သးငထွန်း, က့ၤမ့ၢ်ဆိတစဲးဖိက့နီၤ, ဘၣ်မနုၤဃိလဲၣ်, ယကဘၣ်လဲၤလၢသ့ဒၣ်အိၣ်ဒံးအဃိသတးန့ၣ် နကလဲၤမၤမနုၤလၢလဲၣ် ကၠီဖိလိ. အီ, သ့ဒၣ်သ့ၣ်, အဝဲသ့ၣ်ငါပာ်ဝဲဒၣ် တၢ်ဂီၤမူဒီး အီးစဲးမး, ဖဲဘူၣ်တဘှဲတဘျီညါအံၤန့ၣ် အဝဲသ့ၣ်ကပျးဒီးတၢ်ဂီၤမူ တုၤလၢမုၢ်ဝါထးမး. အီ, ကန့ၣ်ဟီဧါ, န့ၣ်လီၤ န့ၣ်လီၤ, န့ၣ်လီၤတံၤဖိလိ ကၠီဖိလိ, မုၢ်ဟါလီၤ, မ့ၢ်ဘၣ်လၢ 4 နၣ်ရံၣ်န့ၣ် ယကက့ၤဒၣ်ဝဲ. တၢ်ကိၢ်လါလၢအညါသဝီအံၤန့ၣ်, မုၢ်ဃ့ၢ်လီၤ မုၢ်ဟါလီၤလံန့ၣ်မးန့ၣ်, တၢ်ကိၢ်အရှ့ၣ်တလီၤကၢ်ဒံးဘၣ်, တၢ်ကိၢ်ဒံးဘၣ်ဖၢန့ၣ်လီၤ. မ့မ့ၢ်တၢ်ထူၣ်သ့ၣ်တဖၣ်န့ၣ်နီၤ ရဲၣ်လီၤသးဒီး ကဲထီၣ်ဝဲဒၣ်တၢ်ခုၣ်တၢ်အိၣ်ခုၣ်အိၣ်ကဘၣ် လၢပှၤအညါသးသ့ၣ်တဖၣ်အဂီၢ်န့ၣ်လီၤ. တၢ်ထူၣ်သ့ၣ်တဖၣ်အံၤ ပာ်ဖျါထီၣ်ဝဲဒၣ်အညါ အညါဒ်သိးမးနီၤ အညါတၢ်လီၢ်တၢ်ကျဲ ဒူသဝီသ့ၣ်တဖၣ် အတၢ်ဃံတၢ်လၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်လီၤ. ထိၣ်ဘျ့ၣ်ဘျီၣ်ဖိသ့ၣ်တဖၣ် ဟးက့ၤယူၤလီၤလၢမုၢ်ဟါလီၤဒီး ယူၤထီၣ်တထံၣ်ထံၣ် ယူၤလီၤတထံၣ်ထံၣ်န့ၣ်နီၤ နကွၢ်အီၤဒီး ဖျါမုာ်ဘၣ်နသးဒိၣ်မးန့ၣ်လီၤ. န့ဆၢၣ်ခိၣ်ဃၢၤ မ့ၢ်ဖျါဃံဖျါလၤ မ့ၢ်မုာ်ထဲလဲၣ်ထဲလဲၣ်, မ့ၢ်ဖျါခုၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် တဲဝဲဒၣ် မ့မ့ၢ်လၢကိးထွန်းအောင်အသးပူၤဟီဒုန့ၣ်နီၤ ခုၣ်တန့ၢ်ဘၣ်, ခုၣ်တကဲလၢၤဘၣ်. ကိးထွန်းအောင်အသးပူၤန့ၣ် အသးသ့ၣ်တဖၣ်န့ၣ် ကလၤထီၣ်ဝဲဒၣ်ကၢ်သိးဒီး ထံချီကလၤထီၣ်ဒီး ကိးထွန်းအောင်အသးပူၤန့ၣ် ပှဲၤဝဲဒၣ်ဒီး တၢ်သူၣ်ဒိၣ်သးဖျိး, တၢ်သူၣ်တမံသးတမုာ်, တၢ်တစ့နး, တၢ်မိၣ်ဃာ်န့ၢ်တၢ်သ့ၣ်တဖၣ်န့ၣ်လီၤ. ထွန်းအောင် က့ၤယီၢ်အလ့ၣ်ယီၢ် ထလၢထီၣ်ဟီၣ်ခိၣ်ကမူၣ်ကျဲဘျီဒုန့ၣ် တုၤလၢအထီၣ်လၢကျဲဘံလၣ်မံၤ ပှၤဒါလီၤပာ်ဘံလၣ်မံၤအခိၣ်ဘျီဒုန့ၣ် ထွန်းအောင်တဂၤ ယီၢ်တပျုာ်ဝဲဒၣ်အလ့ၣ်ယီၢ်လၢအချ့ကတၢၢ်တဘိန့ၣ်လီၤ. လၢထွန်းအောင်အသးပူၤန့ၣ် တၢ်သူၣ်တမံသးတမုာ် တၢ်တစ့နးမးနီၤ တၢ်တူၢ်တန့ၢ်ခီၣ်တကဲဘၣ် တၢ်မိၣ်န့ၢ်ဃာ်တၢ်သ့ၣ်တဖၣ်န့ၣ် အိၣ်ပှဲၤဝဲဒၣ်လၢအသးပူၤန့ၣ်လီၤ. ယီၢ်လ့ၣ်ယီၢ်တခီခီဒီး ထွန်းအောင်န့ၣ် တကျးပၠးထးခိၣ် ဒီးဆိကမိၣ်ထီၣ်ဝဲဒၣ်လၢအသးပူၤန့ၣ် တၢ်ယၤမ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးဒွဲၣ်အူအီၣ်ထီၣ် ကျောက်ရေတွင်းအသဝီ ဒီးတဖျၢၣ်လၢာ် ပှၤသဝီဖိသ့ၣ်တဖၣ်န့ၣ် အဲၣ်ဒိးဒွဲၣ်အူအီၣ်ဒွဲၣ်ကဲၤထီၣ်ဝဲဒၣ် ခဲလၢာ်ခဲဆ့ယါဒီးနီၤ. နီၢ်ကီၢ်တခီန့ၣ် ထွန်းအောင်ဒီး သိန်းတန်သ့ၣ်န့ၣ် အဝဲသ့ၣ် ဒီသကိးလၢနီၢ်ဆံးခါလီၤမးနီၤ. ဒီသကိးလၢနီၢ်ဆံးခါဒုးအိၣ် သိန်းတန်သ့ၣ်လီၤယၤဒီး တၢ်လၢကၠီၣ်ယံၤဒွင်းအသဝီန့ၣ် အတကဲဘျုးလၢကိးထွန်းအောင်ဂီၢ်နီတမံၤယဲၢ်ဘၣ်. မ့မ့ၢ်အခါအံၤဟီဒုးန့ၣ်နီၤ သိန်းတန်အပၢ်အနီၢ်ကစၢ်ဒၣ်ဝဲန့ၣ် တဲအီၤလၢတဘၣ်ဟဲလီၤ, တဘၣ်ဟဲလၢအသဝီနီတစဲးလၢၤဘၣ်အဃိသတးဒီး ထွန်းအောင်နၤအံၤသ့ၣ်န့ၣ် ယီၢ်လ့ၣ်ယီၢ်တခီခီဒီး ဒီးမ့ၢ်တအဲၣ်ဟဲဘၣ်ဒီး တလဲၤဘၣ်ဝံၤလီၤယၤနီၤ, ကလဲၤမၤမနုၤဒ်လဲၣ်, တၢ်ဂ့ၢ်တၢ်ကျိၤ တမ့ၢ်လၢကဲဘျုးကဲဖှိၣ်လၢအဂီၢ်နီတမံၤယဲၢ်ဘၣ်တမ့ၢ်ဧါနီၤ. ထွန်းအောင်န့ၣ် ယီၢ်လ့ၣ်ယီၢ်တခီခီဒီး အ့ၣ်စံာ်ထီၣ်ဃာ်မဲာ်တခီခီဒီး ဆိကမိၣ်ထီၣ်တၢ်ဒ်န့ၣ်တခီခီန့ၣ်လီၤ. သိန်းတန်ကထီၣ်နဲၣ် မၤတပွဲဘူၣ် နဲၣ်ဘူၣ်တဘျီညါအံၤန့ၣ် ထွန်းအောင်တဂၤအသးတအိၣ်လဲၤလၢၤနီတစဲးလၢၤယဲၢ်ဘၣ်. တၢ်လၢထွန်းအောင်န့ၣ်နီၤ မ့ၢ်ပှၤတဂၤလၢ အစဲးထီၣ်ပှ့ၤထီၣ်ကဖု ထီၣ်အူစိၤသဲစိၤသ့ၣ်တပှၢ်လီၤမးနီၤ. အဃိသတးန့ၣ် အဝဲစဲးဝဲဒိၣ်တလၢအဃိသတးန့ၣ် အဝဲဃ့အီၣ်ဘၣ်လၢအသကိး သိန်းတန်အိၣ်ယၤဒီးနီၤ. ခီဖျိလၢအဃ့အီၣ်ဘၣ် ထီၣ်သူၣ်ထီၣ်ပှ့ၤထီၣ်ကဖုသ့ၣ်တဖၣ်အံၤအဃိသတးန့ၣ် အကစၢ်က့ၤဆိကမိၣ်ထီၣ်က့ၤဒီး အကစၢ်မဲာ်ဆှးက့ၤ ဒီး သးအီၤဒီးတမုာ်ယဲၢ်ဘၣ်ယၤဒီးနီၤ. ကိးထွန်းအောင်တဂၤ ယီၢ်လ့ၣ်ယီၢ်ပှဲၤဝဲဒၣ်ဒီးတၢ်ဆိကမိၣ်န့ၣ်လီၤ. ဖဲန့ၣ်နီၤ အဝဲပာ်သူၣ်ပာ်သးဘၣ်ဝဲဒၣ်လၢ ယလ့ၣ်ယီၢ်အံၤ ထလၢထီၣ်လၢယကဘၣ်က့ၣ်လီၤကျဲလံမ့ၢ်နီၤ. တုၤလၢအတၢ်ထလၢထီၣ်တစဲးဖိ တုၤလၢအဝဲပာ်သူၣ်ပာ်သးဘၣ်နီၣ်လီၤက့ၤအသးတထံၣ်ဃီန့ၣ် ကိးထွန်းအောင်တဂၤ ကရီကဒးက့ၣ်လီၤဝဲဒၣ်အလ့ၣ်ယီၢ်ခိၣ်လၢ ကျဲလၢအကဘၣ်ဝၢ်လီၤန့ၣ်လီၤ. ကျဲလၢအကဘၣ်နုာ်လီၤတဘိအံၤန့ၣ်လီၤ. ဖဲလၢအကရီကဒးက့ၣ်လီၤအလ့ၣ်ယီၢ်ခိၣ်ဒီး ဖဲလၢအနုာ်လီၤလၢကျဲပူၤအဆၢကတီၢ်န့ၣ်နီၤ ကါဖးဒိၣ်လၢ အတီပသၢသၣ်ဂီၤတခိၣ်အံၤန့ၣ် နုာ်လီၤတဲာ်ဝဲဒၣ် ကိးထွန်းအောင် အလ့ၣ်ယီၢ်လၢအလီၢ်ခံတကပၤ လၢအစ့ၣ်ဆူၣ်ဆူၣ်န့ၣ်လီၤ. ခီဖျိလၢ ကါတီပသၢသၣ်တခိၣ်အံၤ တဲာ်ဘၣ်ဝဲဒၣ် ကိးထွန်းအောင်အဃိသတးဒီး ကိးထွန်းအောင်တဂၤ တချုးလၢမုၢ်နံၤမုၢ်သီတုၤဒံးဘၣ်န့ၣ်နီၤ ကိးထွန်းအောင် ဘၣ်ပာ်တ့ၢ်က့ၤဝဲဒၣ် အနီၢ်ခိအံၤန့ၣ်လီၤ. လၢကျဲမုၢ်ကပၤ လၢလဲၣ်ပၣ်ထူၣ်သ့ၣ်အဖီလာ်န့ၣ်နီၤ ပှဲၤဝဲဒၣ်ဒီးသွံၣ်ဂီၤကၠီၣ်သ့ၣ်တဖၣ်ဒီး ကိးထွန်းအောင်တဂၤ လၢသွံၣ်ချၢးအကျါန့ၣ် အသးသမူတအိၣ်လၢၤဘၣ်ဒီး သံဝဲဒၣ်လံန့ၣ်လီၤ. အခိၣ်သၣ်ဃံသဲၣ်ဖး အမဲာ်သၣ်တက့ အဘ့ၣ်သ့ၣ်မနုၤသ့ၣ်ဘျိးညးဘျီဒုန့ၣ် အစုကၢ်ကီၢ်ကၢ်ဒီး ကိးထွန်းအောင်အကၠိၣ်အံၤန့ၣ်နီၤ နကွၢ်မးတလီၤလၢၤဘၣ်ဒီး ကွၢ်က့ၤမးတဘူၣ်လၢၤဘၣ်န့ၣ်လီၤ. ကိးထွန်းအောင်သံဝံၤသၢသီပှဲၤထီၣ်ဘျီဒုန့ၣ်နီၤ ပှၤကခူၣ်လီၤ ငထွန်းအကၠိၣ်လၢ မကၠံကိအသဝီအတၢ်သွၣ်ခိၣ်န့ၣ်လီၤ. ငထွန်း, ငထွန်း, နပာ်တ့ၢ်ပှၤလံဧါ ငထွန်း. သကိး, သကိး, ငထွန်း. ကိးအ့သးအီၤ ဟီၣ်တခီခီဒီး တဲတၢ်တခီခီအံၤန့ၣ် ငထွန်းတနၢ်ဟူလၢၤဘၣ်. မ့မ့ၢ်လၢအသကိး ကိးသ့ဒၣ်နၤအံၤသ့ၣ်န့ၣ်နီၤ ကးထီၣ်တၢ်ဘီဝံၤဒီး ဟဲလၢအတၢ်သံအမိၢ်တဘျီညါအံၤစ့ၢ်ကီးန့ၣ်လီၤ. ကိးစ့ၣ်သီဒီးသၣ်ခဲနၤအံၤသ့ၣ်န့ၣ်နီၤ ဟဲဝဲဒၣ် ကိးထွန်းအောင် အတၢ်သံအမိၢ်တဘျီညါအံၤစ့ၢ်ကီးန့ၣ်လီၤ. စ့ၣ်သီဒီးသၣ်ခဲ ဟဲကၠီၤဃုာ်ဝဲဒၣ်ဒီးတၢ်လၢကိးထွန်းအောင်အီၣ်ဝံၣ်, တၢ်လၢကိးထွန်းအောင်စဲးကတၢၢ် ထီၣ်သူၣ်ထီၣ်ပှ့ၤထီၣ်ကဖုထီၣ်ကလံၤစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကၠီဖိလိဒီးအတံၤစၣ်အ့သ့ၣ်နၤအံၤသ့ၣ်န့ၣ် ဟဲကၠီၤဝဲဒၣ်ဒီးတၢ်ထံသ့ၣ်တဖၣ်န့ၣ်လီၤ. မ့မ့ၢ်လၢ ကိးထီၣ်အပၢ် အူသ့ဝဲဟီဒုန့ၣ် အ့ၣ်စံးထီၣ်ဃာ်အပျုၤလၢဃံးဃံးဒီး တဘံၣ်ထီၣ်ဃာ်အစုခိၣ်သၣ်လၢဃံးဃံးန့ၣ်လီၤ. ကဲ ကဲ ကဲ, ပ့ၤဝံၤတလါခိၣ်ဘျီဒုန့ၣ် တီၢ်တံၢ်လီၤဒီးထးဟီ. ငထီ, သးဟဲထီၣ်ယၤတဂ့ၤနီၤ ငထီနီၤ. ခီဖျိလၢတၢ်ဘူၣ်အဂီၢ်အဃိသတးန့ၣ်ဒၣ်လီၤ. အခါအံၤဧါ ငထီ, တၢ်ပှ့ၤတၢ်ကဖုလၢနအဲၣ်ဒိးအီၣ်သးအံၤ, ယဟးဃုန့ၢ်နၤတကူတကးဘျီဒုန့ၣ်, ယဖီထီၣ်န့ၢ်နၤဘျီဒုန့ၣ် ယဟဲကၠီးန့ၢ်နၤလီၤသကိးဧၢ. ငထီ, ယမ့ၢ်သ့ၣ်ညါကကအံၤန့ၣ်ဧါ, တမ့ၢ်လၢကကဲထီၣ်သးကန့ၣ်ဘၣ်, ငထီဧၢ. သးဟဲထီၣ်ယၤတဂ့ၤနီၤ ငထီ, သးဟဲထီၣ်ယၤတဂ့ၤနီၤ ငထီနီၤ. ဖဲလၢကိးစ့သီတဂၤ တဲဒၣ်ဒီးကိးထီအီၤ ဒီးဟီၣ်ဒီးယၢၤအဆၢကတီၢ်န့ၣ်, တလါအခိၣ်ဟူးထီၣ်အဃိသတးဒီး ပှၤလၢတၢ်သွၣ်ခိၣ်အဒဲပူၤသ့ၣ်တဖၣ် နၤစံၣ်လီၤယၤစံၣ်လီၤဒီးနၤတၢၤယၤတၢၤန့ၣ်လီၤ. တလါတဖျၢၣ်အံၤန့ၣ် လီၤဂာ်ဒ်သိးဒီးပှၤပှီၢ်တၢ်သီၣ်လၢတလါကိးဘျီဒုန့ၣ်, တလါန့ၣ်ဟူးဒီတဖျၢၣ်လီၤ. ဒီးပှၤလၢစံၣ်လီၤ, ပှၤလၢစံၣ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ် အစံၣ်က့ၤစံၣ်လၢဟံၣ်တနီၤ, ပှၤလၢစးစူၤအဲၣ်ဒိးသ့ၣ်ညါတၢ်အိၣ်တနီၤဒီး အိၣ်တီၢ်စးစူၤတၢ်ဒီး အိၣ်ခိးကွၢ်တၢ် အိၣ်ခိးကနၣ်တၢ်ဖဲန့ၣ်န့ၣ်လီၤ. ဖဲန့ၣ် သီခါဖးဒိၣ်န့ၣ် တကးငထီန့ၣ် မ့ၢ်တသံဒံးဘၣ် ဟီအါတဲတဘၣ်ဘၣ်, အိးထီၣ်တလါခိၣ်တထံၣ်ဧါ. ဖုသီခါလၢကဟဲတီၣ်ထီၣ်သရၢနကိၤလၢ ကိးထီအီၤအဂီၢ်အံၤန့ၣ် မဲာ်လီၤဝဲဒၣ် တဲလီၤဝဲဒၣ်ဒ်န့ၣ်န့ၣ်လီၤ. သီခါဖးဒိၣ်ဧၢ, ငထီန့ၣ် အသံဧါတသံဧါန့ၣ်, ပှၤကါဘျၢအီၤဘျီဒုန့ၣ် ပှၤဖှဲးလီၤအသးနါပှၢ်လီၤလဲၤလၢလံမး ဖုသီခါ. မ့ၢ်က့ဒီးနီၤ, တၢ်မ့ၢ်သးဒ်လဲၣ်ဒ်လဲၣ်ဂ့ၤ, အိးထီၣ်စံးပၠးပှၢ်တလါအခိၣ်နီတထံၣ်. ပှၤအိးထီၣ်ကွၢ်တလါခိၣ်ဘျီဒုန့ၣ်နီၤ, ကိးထီအီၤ အမဲာ်ချံကၠီၣ်ထီၣ်သးဒီး အမဲာ်ချံအိၣ်ဝဲဒၣ်ကျိၣ်ကတိၢ်န့ၣ်လီၤ. ဘၣ်လဲၣ်, ဘၣ်မနုၤဒ်လဲၣ်တကးဖိ, ထီအီၤ မဲာ်ချံကၠီၣ်ထီၣ်သးကျိၣ်ကတိၢ်, သီခါဖးဒိၣ်. ဖဲန့ၣ်နီၤ, ဖုသီခါအူအီၤစ့ၣ်ရၣ်ဒီး ကိးသ့ဒၣ်ကိး စ့ၣ်သးဝရၣ်သ့ၣ်န့ၣ် တုၤလၢအထီၣ်နဲၣ်ထီၣ်သီခါလံန့ၣ် နကိးလၢမံၤတန့ၢ်လၢၤဘၣ်နီၤ. သ့ဒၣ်န့ၣ် အသီခါဘှဲးမံၤလၢ စ့ၣ်သးဝရၣ်န့ၣ်လီၤနီၤ. ဖဲန့ၣ် ဖုသီခါဖးဒိၣ်ဒီး နဲၣ်စ့ၣ်သးဝရၣ်ကိးကိးသ့ဒၣ်အံၤန့ၣ် လဲၤကွၢ်လီၤဝဲဒၣ် ထီအီၤအကၠိၣ်လၢတလါပူၤဒီး ထံၣ်ဝဲဒၣ်လၢထီအီၤန့ၣ်နီၤ အမဲာ်ချံကၠီၣ်ထီၣ်သးဘျီဒုန့ၣ် အမဲာ်ချံအိၣ်ဝဲဒၣ်ကျိၣ်ကတိၢ်န့ၣ်လီၤ. ဟါ, အမ့ၢ်ဒီး လၢအခီၣ်ထံးခါန့ၣ် အမဲာ်ချံပ့ၤသးတမ့ၢ်ဧါ. အပှီၢ်ပၠး အတလါခိၣ်ပ့ၤဒိၣ်ဒိၣ်ဒိၣ်ကန့ၣ်ဒုး မ့ၢ်ကိးထီအီၤတဂၤ မ့ၢ်ဖိးနုာ်လီၤဟီဧါ. တမ့ၢ်ဘၣ်, စ့ၣ်သးဝရၣ်, စ့ၣ်သးဝရၣ်န့ၣ် ကဲဝဲဒၣ်ထီအီၤသကိးသ့ဒၣ်န့ၣ်လီၤနီၤ. ခီဖျိလၢအကဲနဲၣ်အဃိသတးဒီး ဘၣ်ကိးလၢအဘှဲးမံၤအါဒီးနီၤ. တမ့ၢ်ဘၣ်စ့ၣ်သးဝရၣ်, ဖုသီခါဖးဒိၣ်န့ၣ်နီၤ တဲဝဲဒၣ်စ့ၣ်သးဝရၣ်လၢ ထီအီၤန့ၣ် အနီၢ်ခိသံဘၣ်ဆၣ်သနာ်က့န့ၣ် အသးန့ၣ်တသံဒံးဘၣ်. တကးထီအီၤအံၤန့ၣ် လီၤဂာ်ဒ်သိးဒီး အစွဲတၢ်တခါခါ တၢ်လၢစီ တၢ်လၢတၢ်စွဲတၢ်န့ၣ်န့ၣ် အလီၤပျံၤတပှၢ်လီၤ. တင်ပါ တင်ပါဘုရား. ဖဲန့ၣ်နီၤ ကိးစ့ၣ်သီန့ၣ် ချံးလီၤခီၣ်လၢသီခါဖးဒိၣ်မဲာ်ညါဒီး တင်ပါဖုသီခါ, ဖဲအကသံတနံၤန့ၣ် အတဲအါလိာ်သးတၢ်ဒီးယၤဒၣ်. ဖဲန့ၣ်နီၤ သီခါဖးဒိၣ်ဟီဒုန့ၣ် က့ၤဒီးအမဲာ်ဒီး ကးက့ၤဝဲဒၣ်ကိးစ့ၣ်သီလၢ နသုအ့ၣ်လိာ်သးတဲအါလိာ်သးလၢမနုၤဒုတၢ်ဂ့ၢ်လဲၣ်, လၢမနုၤဒုအဃိလဲၣ်. ယတဘျ့ဒီးဒိလီၤထီၣ်လၢတၢ်ဘူၣ်အဂီၢ်မး, ဖဲန့ၣ်အဟဲဃ့အီၣ်ယၤ ထီၣ်ပှ့ၤထီၣ်ကဖုထီၣ်သူၣ်တီၤသး, မ့မ့ၢ်လၢတဘျ့ဒီးဟီဒုန့ၣ် တဲက့ၤအီၤလၢတၢ်အံၤတၢ်ဘူၣ်အဂီၢ် ဟ့ၣ်နၤတသ့ဘၣ်ယၤဒီး, ဖဲန့ၣ် အတဲအါလိာ်သးတၢ်ဒီးတဘျ့ဒီးလီၤ ဖုသီခါ. တုၤလၢပတဲအါလိာ်သးတၢ် တဘျ့ဒီးတူၢ်တန့ၢ်လၢၤဘၣ်ဘျီဒုန့ၣ်, တဘျ့ဒီးထိဘၣ်အမဲာ်သၣ်ဒီး တဘျ့ဒီးစုခိၣ်သၣ်, မ့မ့ၢ်လၢတဘျ့ဒီးယီၤဖးသံကဲဟီဒုန့ၣ် တီၢ်ဘၣ်အခိၣ်သၣ်ဃံဒီး သ့ၣ်မုၢ်ခံလီၤ ဖုသီခါ. ကဲ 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 ကဲ, ကါဘၢအံၤတလါခိၣ်ဘျီဒုန့ၣ် တီၢ်လီၤဂ့ၤထးန့ၣ်, တ့ၢ်ဘၣ်ဖုသီခါ. သ့ဒၣ်, သ့ဒၣ်. ခိၣ်ထီၣ်ယဲၢ်လဲၣ်အနၤတနၤန့ၣ် လၢသီခါအစ့ၣ်သးဝရၣ်အနၢ်ပူၤန့ၣ် နၢ်ဟူဝဲဒၣ် တၢ်ကိးလၢအမံၤ လၢပှၤကညီမံၤန့ၣ်လီၤ. တုၤလၢအစ့ၣ်သးဝရၣ်ကိးသ့ဒၣ်န့ၣ် အနၢ်ဟူတၢ်ကိးသီၣ်ဘျီဒုန့ၣ် အဝဲဟးဃုကွၢ်ဒၣ်လၢ တၢ်သီၣ်အိၣ်တကပၤလီၤဒုန့ၣ် လၢသီခါဖၠါကရၢၢ်အမိၢ်ဝး ပဲတြီအမဲာ်ညါန့ၣ် အဝဲထံၣ်ပှၤတဂၤ ဂဲၤဆၢထၢၣ်ဖဲပဲတြီမဲာ်ညါန့ၣ်လီၤ. သ့ဒၣ်, ဟဲ, သ့ဒၣ်. နၢ်ဟူတၢ်ကလုၢ်တထံၣ်ဃီန့ၣ် အစ့ၣ်သးဝရၣ်ကိးသ့ဒၣ်န့ၣ် တၢ်အံၤမ့ၢ်အသကိးထီၣ်အီၤအကလုၢ်လီၤန့ၣ် သ့ၣ်ညါဝဲဒၣ်တထံၣ်ဃီန့ၣ်လီၤ. စ့ၣ်သးဝရၣ်ကိးသ့ဒၣ်, အဝဲအိၣ်လၢဖၠၣ်ဖီခိၣ်ဘျီဒုန့ၣ် အဝဲကွၢ်လီၤကၠိဒၣ်လၢ အဒၢးအခန်းပူၤ ဖၠၣ်ပဲတြီပီၤအခိၣ်ထီၣ်န့ၣ်လီၤ. အစ့ၣ်သးဝရၣ်ကိးသ့ဒၣ် စဲးကွၢ်တၢ်အံၤတဘူၣ်လၢၤဘၣ်ဒီး ကရီကဒးက့ၤနုာ်လီၤမံလၢပ့ၢ်ပီၤဘျီဒုန့ၣ် လုာ်ဘၢထီၣ်ဃာ်တၢ်ဘီဒီးအခိၣ်သၣ်ဃံဒီး တနီၤနီၤတရဲၣ်ရဲၣ်လၢတၢ်ဘီအဖီလာ်န့ၣ်လီၤ. သ့ဒၣ်, နသု ကၠီယံၤတွ့ ပှၤသဝီဖိသ့ၣ်တဖၣ်န့ၣ် ယတစ့ၢ်နၤနီတစဲးဘၣ်. ယမ့ၢ်မၤဘၣ်အဝဲသ့ၣ်တၢ်တမံၤမံၤမး ယကစ့ၢ်နၤလီၤ. ကိးထီၣ်အကလုၢ် ဒ်ယံာ်ဒီးဒ်လီၤပျံၤဒိၣ်ထီၣ်အဃိသတးန့ၣ် အစ့ၣ်သးဝရၣ်ကိး သ့ဒၣ်နၤအံၤသ့ၣ်န့ၣ် ရိဝဲဒၣ်သးဘိၣ်ဒံးတၢ်ထုကဖၣ်လၢအစဲးတပျးဒီး တပတုာ်ဝဲဒၣ်နီတထံၣ်လၢၤဘၣ်န့ၣ်လီၤ. တုၤလၢဖးဖီမုၢ် 12 နၣ်ရံၣ်ထလၢထီၣ်မးဒီး တနၢ်ဟူလၢကိးထီၣ်အကလုၢ်လၢၤဘၣ်အဃိသတးန့ၣ် စ့ၣ်သးဝရၣ်ကိး ကိးသ့ဒၣ်နၤအံၤသ့ၣ်န့ၣ် မံဘၣ်ဂ့ၤန့ၣ်လီၤ. ဂီၤခီအီၣ်ဆိအဆၢကတီၢ်န့ၣ် အစ့ၣ်သးဝရၣ်န့ၣ် စးထီၣ်ဒီးတဲပၠးဘၣ်ဝဲဒၣ် သီခါဖးဒိၣ်စယၤဒီး အူအောင်စိန်န န့ၣ်လီၤ. သီခါဖးဒိၣ်ဧၢ, စ့ၣ်ဖယါယၤဒီးနီၤ, ဖဲမုၢ်နၤခီ 11 နၣ်ရံၣ်ဘျဲၣ်အဆၢကတီၢ်န့ၣ် တဘျီဒီးနၢ်ဟူလၢ တၢ်ကိးတဘျီဒီးမံၤသီၣ်အဃိသတးန့ၣ် တဘျီဒီးဟိးထီၣ်ကွၢ်လီၤဒုန့ၣ် ဘၣ်လၢငထူဟီဖုသီခါဧၢ, မ့ၢ်အံၤဘျီဒုန့ၣ် တဲဝဲဒၣ် တဘျီဒီးသ့ၣ် ကၠီယံၤတွ့ သဝီဖိသ့ၣ်တဖၣ်န့ၣ် အတစ့ၢ်နၤနီတဂၤဘၣ်. ဘျီဒုန့ၣ် တဲဝဲဒၣ် အမ့ၢ်မၤဘၣ်တၢ်တမံၤမံၤမး အသးကမံလီၤ တဲဝဲဒၣ်. သီခါဖးဒိၣ်ဧၢ, ဘၣ်ဒီးတနံၤညါအံၤ အယဲၢ်လဲၣ် ဖဲအယဲၢ်လဲၣ်အနံၤန့ၣ် ပှၤမၤဘူၣ်န့ၢ်အီၤတၢ်, ပှၤယံၤစဲၣ်ဆၣ်, ပှၤတယါနၤန့ၢ်အီၤ ပှၤကိးန့ၢ်အီၤအမျၢ်န့ၣ်ဘၣ်ဒီး အတန့ၢ်သးဒူၣ်ဘၣ်ဟီဧါသၢ. ဘျီဒုန့ၣ် တဘျီဒီးနၢ်ဟူလၢ အထုးလီၤဖိလၢလၢတၢ်ထူၣ်လိၤက့ၤ လၢအံၤအစ့ၣ်သးဝရၣ်, တၢ်လၢတကၢ်ထွန်းအောင်န့ၣ် ဖဲလၢတချုးလၢအသံဒံးဘၣ်န့ၣ် တၢ်သူၣ်ဒိၣ်သးဖျိး, တၢ်သူၣ်တမံသးတမုာ်ဘၣ်သ့ၣ်တဖၣ်, တၢ်တစ့ၢ်နးဘၣ်သ့ၣ်တဖၣ်, တၢ်မိၣ်န့ၢ်ဃာ်သ့ၣ်တဖၣ်န့ၣ်န့ၣ် ကဲဘုး ကဲထီဃုာ်ဒီးအီၤလီၤ. ဒ်သိးဒီးတကးစ့ၣ်သီတဲဝဲဒၣ်အသိးန့ၣ်, တကးထွန်းအောင်တချုးသံဒံးဘၣ်န့ၣ် လၢတၢ်အီၣ်အဃိက့ၤ, လၢလီၤဘၣ်အဃိက့ၤ, လၢဒီသးတၢ်သူၣ်ဒိၣ်သးဖျိးအဃိက့ၤ, ပှၤကၠၢ်ကၠၢ်အံၤန့ၣ် အမ့ၢ်သံန့ၣ်န့ၣ် ကဲထီၣ်ပံာ်တၢ်သ့ ပှၤဒ်န့ၣ်တကလုာ်န့ၣ် နဆိးအီၤကလီကလီတန့ၢ်ဘၣ်. တဲမး တဲမးဖုသီခါ, တၢ်မ့ၢ်သးဖုသီခါဧၢ, အဝဲဒုးအကဲတၢ်ကလၤကါန့ၣ် အတဲကါန့ၣ်နၤအံၤသ့ၣ်န့ၣ်, တဘျီဒီးဆိကမိၣ်လၢ အမၤတၢ်ကသ့အမၤတၢ်ကန့ၢ်နီတမံၤမံၤဘၣ်ပၠးလဲၣ်နီၤ. တဘၣ်လိၣ်ဆိကမိၣ်ကါန့ၣ်ဘၣ် အစ့ၣ်သးဝရၣ်. တၢ်လၢပှၤသံလၢလီၤဘၣ်စီဒီသးစီ လီၤဘၣ်ဒီသး, ဒီးလၢတၢ်အီၣ်တၢ်အီအစီန့ၣ်န့ၣ် ကစိာ်ကလိာ်ထီၣ်အဂီၢ် တမ့ၢ်တၢ်ညီဘၣ်. တၢ်လၢကလၤဝိညာဉ်န့ၣ် အကဲသးလီၤ အစ့ၣ်သးဝရၣ်. ကိးလီၤတံၢ်လီၤဆဲးန့ၣ် ဝိညာဉ်, မ့မ့ၢ်လၢပၣ်လံကျိာ်ဟီဒုန့ၣ် ပကိးအီၤလၢ ဝိညာဏလီၤ. ဝံသးစူၤနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ယကိးပၣ်လံကျိာ်မ့ၢ်တလီၤဘၣ်န့ၣ် ဝံသးစူၤနီၤ. ယကိးပၣ်လံတခါအံၤနၤသ့ၣ်ဒီး သုဟးဆိကမိၣ်တၢ်ယံာ်ယံာ်တဂ့ၤနီၤ, သီခါအတၢ်ကတိၤ သီခါအဟီတရါသ့ၣ်န့ၣ်လၢ ပၣ်လံမ့ၢ်နီၤ. ခဲကီးနသုကလဲၤနၢ်ဟူတပျၢ်ဒီး ဆါကျးဒၣ်ဒီးနီၤ. ဘၣ်ယိၣ်လၢသုကမံခ့အဃိသတးန့ၣ် တဲလီၤနံၤသုတစဲးဖိဒၣ်လီၤနီၤ. အစ့ၣ်သးဝရၣ်, တကးထွန်းအောင်န့ၣ် တမ့ၢ်လၢအကစိာ်ကလိာ်ထီၣ်ညီညီဘၣ်. ဘၣ်မနုၤဃိလဲၣ်, အခါအံၤမး နကွၢ်ပၠးဝဲသၢ, အခါအံၤမးန့ၣ် အဟဲတဲဒၣ်တဲာ်ဒၣ်န့ၣ်, အပတီၢ်တုၤလၢအတဲဒၣ်န့ၣ်, တၢ်လၢစ့ၣ်ဝိညာဉ်န့ၣ် အစ့ၣ်သးဝရၣ်ဧၢ, အလီၤဆီတပှၢ်လီၤ. နကွၢ်, အခါအံၤအသံမးတယံာ်ဒံးဘၣ်. တၢ်လၢစ့ၣ်ဝိညာဉ်သးကလၤသ့ၣ်တဖၣ်န့ၣ်န့ၣ် တုၤလၢအစွဲလၢ်တၢ် တုၤလၢမ့ၢ်ကဲထီၣ်ပံာ်တၢ်လံၤန့ၣ်, တၢ်ဖိတၢ်လံၤသ့ၣ် အဖီၣ်ဝဲဒၣ်သ့, အဖီၣ်ဘၣ်, အဲၣ်ဒိးတဲဒၣ်ထဲမတဂၤလဲၣ်အီၤဒီးတဲဒၣ်သ့, အဲၣ်ဒိးဒုးမံမီၢ်မတဂၤတၢ်လဲၣ်အီၤဒီး ဒုးမံမီၢ်ဝဲဒၣ်သ့. ခီပညီန့ၣ် အမၤတၢ်သ့ဒီဒူၣ်ညါယၤဒီး ဖယါဖယါ, မ့ၢ်ကၢ်န့ၣ်သီခါဖးဒိၣ်ဧၢ, တၢ်အံၤဒုး ကဘၣ်မၤဒ်လဲၣ်. တဘၣ်လိၣ်ကိၢ်ဂီၤတဂ့ၤ အစ့ၣ်သးဝရၣ်. မြတ်စွာဘုရားအကလုၢ်ကထါ, မြတ်စွာဘုရားအတရါသ့ၣ် အိၣ်ဒံးက့တမ့ၢ်ဧါ. ဖုသီခါဒုး ဖုသီခါဆိကမိၣ်လၢ တကဲထီၣ်သး ဒိၣ်ဒိၣ်မုၢ်မုၢ် အၢအၢသီသီထဲန့ၣ်ဘၣ်ပၠးလဲၣ်. တ့မးသီခါဖးဒိၣ်, မ့မ့ၢ်တဘျီဒီးဒုး တဘျီဒီးပျံၤတၢ်လၢာ်လံ. အစ့ၣ်သးဝရၣ် မ့ၢ်ပျံၤတၢ်ဟီဒုန့ၣ် တဘျီလၢ်လၢ်လၢနထီၣ်ဝူၤပျူၤ နထီၣ်ဘါဖယါမ့ၢ်ဝံၤန့ၣ် ယၢၤထီၣ်တကးထွန်းအောင်မံၤဘျီဒုဒီး မ့ၢ်တၢ်ပိၢ်န့ၣ် တကးထွန်းအောင်သၢ ဆၢကတီၢ်မ့ၢ်တုၤလၢအကဘၣ်စိာ်ထီၣ်န့ၣ် အကစိာ်ဒၣ်ကစၢ်ဝဲလီၤ. တဘၣ်လိၣ်ကိၢ်သူၣ်ဂီၤသးဒိၣ်တလၢတဂ့ၤ. မုၢ်ဃ့ၢ်လီၤလံန့ၣ် ဖိဒံဖိသၣ်သ့ၣ်တဖၣ် ညီနုၢ်လဲၤစံၣ်ဂဲၤလိာ်ကွဲလၢ တၢ်ထူၣ်အဖီလာ်န့ၣ်လီၤ. စးထီၣ်လၢမုၢ်ဃ့ၢ်လီၤ တုၤလၢဖိသၣ်မံအဆၢကတီၢ်န့ၣ်, တုၤလၢမုၢ်ဘၣ်လီၤ တုၤလၢဖိသၣ်မံအဆၢကတီၢ်န့ၣ် တဲဒၣ် တၢ်လီၢ်လၢအမုာ်ကတၢၢ်ဒီး အဆံၣ်ကတၢၢ်မ့ၢ်နီၤ, ဖိသၣ်သ့ၣ်လဲၤဂဲၤလိာ်ကွဲအါကတၢၢ်, ပှၤလဲၤဟးအါကတၢၢ်န့ၣ်န့ၣ် မ့ၢ်ဝဲဒၣ် တၢ်ထူၣ်ကျိာ် တၢ်ထူၣ်ခီၣ်ထံးတတီၤန့ၣ်လီၤ. တလိၣ်အံၤန့ၣ်လီၤ ယၤဒီးနီၤ. မ့မ့ၢ်တၢ်ထူၣ်တၢ်ကျိာ်တကျိာ်အံၤဟီဒုန့ၣ် အဝဲသ့ၣ်တထီၣ်တၢ်ထံဘၣ်, အဝဲသ့ၣ်တဒိးတၢ်ထံဘၣ်, ကဲဝဲဒၣ်သဝီ, သဝီဒီတဖျၢၣ် အတၢ်ထူၣ် အတၢ်လီၢ်တၢ်ကျဲယၤဒီးနီၤ. လၢတၢ်ကိၢ်ခါတၢ်ကိၢ်လါကါအံၤန့ၣ် ပှၤလၢအညၣ်ဒံးသၣ်သ့ၣ်တဖၣ်မ့ၢ်နီၤ, ပှၤသဝီဖိလၢအိၣ်လၢအညၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်အိၣ်ဘှံးအိၣ်သါလၢ တၢ်ထူၣ်အဖီလာ်, မ့ၢ်ဘျီဒုန့ၣ် လၢထနီထူၣ်အဖီလာ်မ့ၢ်နီၤ. ထနီထူၣ်အီၤဒုန့ၣ် တၢ်မ့ၢ်ယီၤထီၣ်န့ၣ်မၤသး အဝဲအလၣ်သံသိသ့ၣ်ဟဲထီၣ်ကဒါအံၤက့မ့ၢ်နီၤ. မ့မ့ၢ်လၢတၢ်ထူၣ်ဒု အဝဲသ့ၣ်အိၣ်ဘူးလိာ်သးတထူၣ်တထူၣ်တထူၣ်ဘျီဒုန့ၣ်နီၤ, မၤသးတၢ်ကဒုလီၤဖးလဲၢ်ယၤဒီးနီၤ, နမ့ၢ်အိၣ်လၢတၢ်ထူၣ်ဖီလာ်န့ၣ် ခုၣ်ယုၢ်ယၤဒီးနီၤဒီး ကလံၤဟဲထီၣ်ပၠးန့ၣ် ပှၤကွဲးလံာ်သရၣ်န့ၣ် အဲၣ်ဒိးတဲဝဲဒၣ် ဖဲလၢတၢ်ကိၢ်ခါတၢ်ကိၢ်ဒံးဆၢကတီၢ်န့ၣ်နီၤ, လၢပှၤညၣ်ဒ်သၣ်ပှၤသဝီဖိသ့ၣ်တဖၣ်အဂီၢ်ဒီး တၢ်ထူၣ်အကဒုသ့ၣ်တဖၣ်အံၤန့ၣ်နီၤ, ကဲထီၣ်ဝဲဒၣ်တၢ်အိၣ်ကဒုလၢအဝဲသ့ၣ်အဂီၢ်န့ၣ်လီၤယၤဒီး ဒ်အမံၤ ကျောက်ရေတွင်း ကျောက်ထံကမျၢၢ်လၢၢ်ထံကမျၢၢ်အသိးန့ၣ်နီၤ, ဖဲအဝဲသ့ၣ်သဝီပူၤန့ၣ် အိၣ်ဒီးထံကမျၢၢ်တဖျၢၣ်, ထံကမျၢၢ်တဖျၢၣ်အံၤန့ၣ် လၢညါခါန့ၣ် အကဲဝဲဒၣ် ထံကမျၢၢ်တဖျၢၣ်ဒုးတမ့ၢ်ဒံးဘၣ်မ့ၢ်နီၤ, ကဲဝဲဒၣ် ထံ ဒ်သိးထံကထီၣ်ပၢၢ်အဂီၢ်န့ၣ် ပှၤဝၤန့ၢ်ဒီးပှၤစုပှၤဝၤလီၤချၢးန့ၣ် ဒ်သိးဒီးပှၤဘျၢၣ်အီထံကန့ၢ်အဂီၢ်တၢ်လီၤယၤဒီးနီၤ. ဖဲန့ၣ်နီၤ သဝီသးပှၢ်အူမီၣ်လွံၢ်န့ၣ် အဝဲထံၣ်ဝဲဒၣ်လၢထံမူအိၣ်ထံထီၣ်ပၢၢ်အဃိသတးဒီး အဝဲ ကမီၣ်ကထါယၤဒီးနီၤ အဝဲတီခိၣ်ရိၣ်မဲဘျီဒုဒီး ခူၣ်လီၤဝဲဒၣ် ထံချၢးဖိအံၤဒီး ဒုးကဲထီၣ်က့ၤလၢထံကမျၢၢ်န့ၣ်လီၤ. ထံထီၣ်ပၢၢ်လၢလၢၢ်အထံကမျၢၢ်အံၤန့ၣ် ထံချံၣ်မးအီဝံၣ်မးအဃိသတးဒီး ထံလၢလၢၢ်ထံကမျၢၢ်အံၤန့ၣ်နီၤ အဝဲသ့ၣ်ပာ်ဝဲဒၣ်လၢထံအီန့ၣ်လီၤ. ပာ်အီဝဲဒၣ်ယၤဒီး ဟါလီၤခီ မုၢ်ဟါလီၤယဲၢ်ယီၤယဲၢ်ယီၤအဆၢကတီၢ် မုၣ်ကနီၤဖိသ့ၣ် မ့ၢ်လီၤဒၢထံန့ၣ်နီၤ နီၢ်ပျဲၢ်ခွါ ဖိသၣ်ခွါသ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် အိၣ်ပှဲၤဝဲဒၣ်လၢ လၢၢ်ထံကမျၢၢ်တဖျၢၣ်အံၤ အခိၣ်အဃၢၤအကပိာ်ကပၤန့ၣ်လီၤယၤဒီးနီၤ. ကျောက်ရေတွင်း တဖျၢၣ်အံၤ အခိၣ်အဃၢၤဝးဝးန့ၣ်လီၤနီၤ. တနီၤနီၤဒုဒီး နီၢ်ပိမုၣ်ကနီၤယၤဒီးနီၤ တနီၤနီၤဒုန့ၣ် ဟဲကွၢ်စူၣ်အတၢ်အဲၣ်တီမုၣ်ဧါ, တနီၤနီၤဒုန့ၣ် ဟဲဆဲးလီၤသးသ့ၣ်အိၣ်က့ၤ, တနီၤနီၤဒုန့ၣ် မ့ၢ်ဘၣ်ဘျၢၣ်န့ၢ်အတၢ်အဲၣ်တီမုၣ်ထံဧါ, မၤလၢဟံၣ်အီၤဒုန့ၣ် မိၢ်မၢအီၣ်ညါကၢၢ်ဖံးနီၤ, ကဒၢၣ်ထံန့ၣ်တဲတဂ့ၤ, အီၣ်မ့ၤမးန့ၣ် တသ့ဃၢၤလီခီဘၣ်နီၤ. လီခီန့ၣ်တဲတဂ့ၤ ကစၢ်စုမးန့ၣ် တၢ်ကၢၣ်သးသ့ဃၢၤဒံးမ့ၢ်နီၤ ဘၣ်တနီၤနီၤန့ၣ် ကိးညါဒံးတဲဝဲဒၣ် ဘၣ်တနီၤနီၤန့ၣ် ကအ့ၣ်ဆါမးန့ၣ်နီၤ ဟးဃုနီၣ်အ့ၣ်ကွံာ်ခံတမုာ်ဘၣ်အိၣ်တနီၤဒံး တဲဝဲဒၣ် ကၢၣ်တဘၢဘၢန့ၣ်ညါန့ၣ်နီၤ မ့မ့ၢ်လၢပိာ်မုၣ်တကပၤအီၤဒုန့ၣ်နီၤ မုၢ်မ့ၢ်ဟါလီၤလံန့ၣ် ဘၣ်လဲၤအိၣ်ခိးတရီး မ့ၢ်ဘၣ်ခိးစဲးထီၣ်န့ၢ်ပှၤထံဟီဧါ မ့ၢ်ဘၣ်ခိးကၠီးထီၣ်န့ၢ်ပှၤထံဒၢးနုၢ် ဘၣ်တီၣ်ထီၣ်န့ၢ်လၢပှၤခိၣ်သၣ်ဃံလိာ်ဟီဧါ သူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ နီၢ်ပျဲၢ်ဖိသ့ၣ်တဖၣ်န့ၣ် တၢ်မၤစိးပ့ၤပိာ်ပြါလီၤယၤဒီးနီၤ. မ့မ့ၢ်လၢတၢ်စူၤခါဒီးတၢ်ဂၢၢ်အခါန့ၣ် ထံမူအါ ထံထီၣ်အါဘၣ်ဆၣ်သနာ်က့သ့ၣ်န့ၣ်နီၤ မ့မ့ၢ်လၢတၢ်ယီၤခါတၢ်ကိၢ်လါယါယါအံၤဟီဒုန့ၣ် ပှၤဘၣ်ဘျၢၣ်အီထံလၢ ထံတုၤက့ၤ ထံထုးသ့ၣ်တဖၣ်န့ၣ်မ့ၢ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ယဆိကမိၣ်လၢနသုကထံၣ်ဘၣ်လီၤ တနီၤဒု တနီၤဒုနသုတထံၣ်ဘၣ်ဘၣ် တၢ်လၢယံၤတုၤက့ၤန့ၣ် ပှၤဆီၣ်လီၤဝဲကြးကြးကြးအိၣ်တနီၤယံၤ ပှၤထုးဝဲဒၣ်ကြးကြးကြးအိၣ်တနီၤယံၤမ့ၢ်နီၤ. အဲၣ်ဒိးတဲဝဲဒၣ်မ့ၢ်တုၤလီၤလၢတၢ်ကိၢ်လါတၢ်ပှံၤလံကံယါယါအံၤဒု န့ၢ်အီထံလၢ ထံထုး လၢယံၤတုၤက့ၤလီၤယၤဒီးနီၤ. တၢ်လၢတၢ်ထုးထီၣ်ထံမ့ၢ်နီၤ တၢ်ထုးထီၣ်ထံလၢထံတုၤက့ၤန့ၣ် အါတက့ၢ် ပှၤနီၢ်ပျဲၢ်ခွါသူၣ်ဘီၣ်သးစၢ်သ့ၣ်တဖၣ်ထုးယၤဒီးနီၤ. ခီပညီန့ၣ် ပှၤဘၣ်ဟဲဒိးလီၤ ထံဒၢးနုၢ်ဧါ တပၢၤဧါ ထံပိာ်ဧါဘျီ အဝဲသ့ၣ်ခိးထုး ကကန့ၣ်ယၤဒီးနီၤ. ဘၣ်တနံၤန့ၣ် ကိစ့ၣ်သီဒီးသၢကဲခံဂၤ အလဲၤဒိလီၤကျီၢ်ဝံၤဘျီဒုန့ၣ် အလဲၤဒိလီၤကျီၢ်လၢစယဲၢ်ကွ့သဝီဝံၤဟဲက့ၤ ပှၤသဝီဖိလၢစယဲၢ်ကွ့သဝီပူၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တအီၣ်ဘၣ်ကျီၢ်ညၣ်လၢၤဘၣ်, တအီၣ်ဘၣ်ကျီၢ်ညၣ်ဘၣ် ယံာ်လံအဃိသတးန့ၣ် ကိစ့ၣ်သီဒီးသၢကဲခံဂၤန့ၣ် လဲၤဒိလီၤန့ၢ် ပှၤသဝီဖိသ့ၣ်တဖၣ်န့ၣ် ကျီၢ်ယၤဒီးနီၤ. အဝဲသ့ၣ်ဒိလီၤတၢ်အဘူးအလဲမ့ၢ်နီၤ ဒိသံလီၤကျီၢ်အဘူးအလဲန့ၣ် ပှၤဟ့ၣ်အဝဲသ့ၣ် ကျီၢ်ညၣ်န့ၣ်ခံပီၢ်, ကျီၢ်သူၣ်အပှ့ၤအကဖုသ့ၣ်န့ၣ် တပီၢ် ခဲလၢာ်ခဲဆ့သၢပီၢ်ယၤဒီး သၢပီၢ်န့ၣ် 3 ကံလိနီၤ. သနာ်က့သ့ၣ်န့ၣ် တၢ်လၢအကၠီၤတပီၢ်န့ၣ် အဃၢမ့ၢ်ဒံး 1 ကံလိဒံးမ့ၢ်နီၤ. ယဘၣ်ယိၣ်လၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် သုတနၢ်ပၢၢ်ဘၣ်အဃိသတးန့ၣ် သုထံၣ်တမှံလၢ 3 ကံလိန့ၣ်ယၤဒီးနီၤ. သနာ်က့သ့ၣ်န့ၣ် တၢ်လၢ ပှၤကၠီၤတၢ်လၢကၠီၤပီၢ်သၣ်တခါန့ၣ်န့ၣ် အတယၢၢ်န့ၣ်ဘၣ်လီၤမ့ၢ်နီၤ. အခီပညီန့ၣ် အတဖှံယၤသိးကံလိသ့ၣ်ဘၣ်, တပီၢ်ဒီး န့ၢ်ဒီဒူၣ်ယၤဒီးနီၤ. အခီပညီန့ၣ် ယမ့ၢ်တဲလၢအကၠီၤတပီၢ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိတနီၤဒုန့ၣ် သုတကျၢၤဘၣ်မ့ၢ်နီၤ. အကၠီၤတပီၢ်န့ၣ် မ့ၢ်ကန့ၢ်ထဲလဲၣ် အါစှၤထဲလဲၣ်မ့ၢ်နီၤ. ထံၣ်တမှံလၢကံလိန့ၣ် 3 ကံလိယၤဒီး သနာ်က့သ့ၣ်န့ၣ် တၢ်လၢအကၠီၤပီၢ်န့ၣ် အါမ့ၢ်ဒံးကံလိ 1 ကံလိသၢကသုၣ်ညါမ့ၢ်နီၤ. သ့ၣ်နီၣ်ဒီးသံကဲခံဂၤ ဒိလီၤကျီၢ်ဘျီဒုန့ၣ်နီၤ ဘၣ်ဒီၣ်လီၤပၠး ဘၣ်ကၠီပၠးအဃိသတးန့ၣ် အဝဲသ့ၣ်ခံဂၤ ဟးက့ၤဘၣ်လၢမုၢ်ဘိးကဟါမၢ်န့ၣ်လီၤ. စယဲၣ်ကွ့သဝီဒီး ကၠီၣ်ကွ့အသဝီန့ၣ်န့ၣ်နီၤ နမ့ၢ်ဟးဒီးခီၣ်န့ၣ် ယံာ်ဝဲဒၣ်အမံးနံး 20, နဘၣ်ဟးခီၣ်ယံာ်အမံးနံး 20. ဖဲန့ၣ်နီၤ ကိစ့ၣ်နီၣ်ဒီးသံကဲခံဂၤ ဘိၣ်ထီၣ်ကျီၢ်ညၣ် ကျီၢ်ပှံၤကျီၢ်ဖုသ့ၣ်တဖၣ်အံၤဒီး သကွံလၢ်ဘျီဒုန့ၣ်နီၤ အဝဲသ့ၣ် ဟးက့ၤဟးဝဲဒၣ်ဒီးခီၣ်န့ၣ် တုၤလၢအဝဲသ့ၣ်ဟးက့ၤတုၤဖဲ ကၠီၣ်ယံၤဒွ့အသဝီအခိၣ်ထီၣ် ဖဲတၢ်ကျိာ်န့ၣ်နီၤ အဝဲသ့ၣ်တထံၣ်လၢၤဖိသၣ်ဂဲၤလိာ်ကွဲနီတဂၤလၢၤဘၣ်. သံကဲန့ၣ် လီၤတမျီဒီး ကၠီစ့ၣ်နီၣ်, ကိစ့ၣ်နီၣ်, ဘၣ်ထံၣ်ဖိသၣ်လိာ်ကွဲနီတဂၤလဲၣ်. အါ, ဖိသၣ်ဒီး ဂဲၤလိာ်ကွဲကကဲကိးနံၤဒဲးဧါ. မ့ၢ်ဝဲလဲၣ် ကၠီစ့ၣ်နီၣ်. တၢ်အံၤတၢ်ယီၤခါ ဘၣ်လၢကၠိပ့ၤအလါမး. ဖိသၣ်သ့ၣ်န့ၣ် လိာ်ကွဲကိးမုၢ်နံၤလီၤ. လိာ်ကွဲတုၤလၢမုၢ်ဟါတၢ်ခံးညါ. အခါအံၤနကွၢ်ယၤဝဲတထံၣ်ဧါ. တထံၣ်ဖိဒံဖိသၣ်နီတဂၤဘၣ်. တၢ်ဘှ့ၣ်တၢ်ဘှီၣ်တဘၢဘှဲညါန့ၣ် လၢအံၤသံကဲ, တၢ်ဝဲအံၤတမ့ၢ်ပတၢ်ဂ့ၢ်တၢ်ကျိၤဘၣ်. ပမ့ၢ်က့ၤတုၤလၢဟံၣ်န့ၣ် ပကဘၣ်ဖီၣ်ဒံးကျီၢ်ပှ့ၤကျီၢ်ကဖုသ့ၣ်မနုၤသ့ၣ်တဖၣ်အံၤဒံး. ကဲ, က့ၤကၠီၤနၤတပီၢ်. ယနၢ်ဟူလၢခဲအံၤကီးန့ၣ် နဲၣ်သ့ဒၣ်စ့ၣ်သးဝရၣ်သ့ၣ် ကရီၢ်လီၤယၤ, ကဟးထီၣ်လၢနဲၣ်လီၤယၤ ယနၢ်ဟူ. သ့ဒၣ်န့ၣ် အကရီၢ်လီၤခဲအံၤကီးန့ၣ်, သ့ဒၣ်န့ၣ် အရီၢ်မ့ၢ်ဝံၤတထံၣ်ဃီန့ၣ်န့ၣ် အကလဲၤလၢ ကၠီဖိလိအတၢ်ထံၣ်အကျိာ်လီၤ. အတဲပာ်စၢၤလိာ်သးဒီးယၤဝံၤလံ. မ့ၢ်ဒ်န့ၣ်ကိးစ့ၣ်သီ, တၢ်န့ၣ် ကိးသ့ဒၣ်တဂၤ အရီၢ်မ့ၢ်ဝံၤဒုး အလီၤဒိပၠးတၢ်ထံၣ်ခွံသီညါကါအံၤဒုး ဘၣ်ဒီး အကလဲၤထီၣ်အီတၢ်ထံၣ်လၢတၢ်ထူၣ်လိၤ တၢ်ခံလိၤညါဒုး တဲတဘၣ်ဘၣ်နီၤ. သံကဲ, နဆိကမိၣ်သးသ့ဒၣ်န့ၣ် အကလီၤဒိဒီးတၢ်ထံၣ်န့ၣ်, နပှၤဝဲန့ၣ် အအီဃုာ်အီၣ်တၢ်ထံၣ်န့ၣ် ယသ့ၣ်ညါဝဲသ့ၣ်. မုၢ်မ့ၢ်ဟါလီၤန့ၣ်ယါ, အံသီၣ်န့ၣ် လဲၤကၠီၤန့ၢ်အီၤတၢ်ထံၣ်ကိးဟါဒဲးလီၤ. ဟါ, မ့ၢ်အီၤကိးစ့ၣ်သီ, မ့ၢ်ဝဲယၤဒီး, မ့ၢ်ဝဲယၤဒီး, အါ, ကၠီစ့ၣ်သီဧၢ, နီၢ်ကီၢ်ကၢ်ဒုး အကဲနဲၣ်အကၤတၢ်ဘီယါန့ၣ် တကြၢးမၤဘၣ်ယဲတၢ်အံၤ. ယၤနာ်က့ တသ့ၣ်ညါက့ဘၣ်သံကဲ, တဲဝဲဒၣ်မ့ၢ်အီၣ်ကသံအီၣ်ကသီဧါဒုး တဲတဘၣ်ဘၣ်, တဲဒၣ်တၢ်ဒဲးဘးတအိၣ်ဘၣ်ယၤ, အဘၣ်ဖံးန့ၣ်လီၤယၤ. တၢ်လၢအဘၣ်ဖံးန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိ, ဒ်သိးနဲၣ်သ့ၣ်သီခါသ့ၣ်မးနီၤ, မ့ၢ်အီၣ်ကမၣ်ဘၣ်တၢ်လၢဟါလီၤခီ, သံးလၢ်မ့ၢ်ဟးဂီၤ, သံးလၢ်မ့ၢ်ဘၣ်ဒိဘၣ်ဖုး, မ့ၢ်မၤကမၣ်ဘၣ်ဖုးတၢ်န့ၣ်, အဝဲသ့ၣ်ဃ့ပျၢ်က့ၤတၢ်ကမၣ်မးနီၤ, ကိးဝဲဒၣ်လၢအဘၣ်ဖံးမးနီၤ. ယၤနာ်အံၤတသ့ၣ်ညါဘၣ်, တဲဒၣ်လၢတၢ်ကမၣ်တအိၣ်ဘၣ်ယၤ, သူဝဲဒၣ်လၢကသံၣ်ကသီဒီး အဘၣ်ဖံးက့ၤဝဲဒၣ်လီၤမး တဲဝဲဒၣ်ကန့ၣ်. ဒီး ယၤနာ်အံၤသ့ၣ် ယတထီၣ်ဘၣ်တပှဲၤမးန့ၣ် ယတထီၣ်ဘၣ်နီတဘျီဘၣ်အဃိသတးန့ၣ် ယတသ့ၣ်ညါက့ဘၣ်. ဖဲန့ၣ်နီၤ အဝဲသ့ၣ်ဒီးယီၤဖးခံဂၤ တတဲသကိးလိာ်သးတၢ် တတဲဒၢလိာ်သးတၢ်နီတဖျၢၣ်လၢၤဘၣ်ဒီး ပိာ်ထီၣ်လိာ်သးခံဒီး ပျးထီၣ်ဝဲဒၣ်သဝီကျဲန့ၣ်လီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, တၢ်တဲဖိတယုၢ်အံၤန့ၣ် တကတၢၢ်ဒံးဝဲဒၣ်ဖဲအံၤဒံးဘၣ်နီၤ. တဘျီညါအံၤ ယဃုထၢတဲတၢ်တဲလၢအထီအထီမးနီၤ, ယဟးဃုကွၢ်တၢ်တဲလၢအဖုၣ်သ့ၣ်တဖၣ်န့ၣ် မၤသးယကနၣ်တမုာ်အါဘၣ်မးနီၤ. တၢ်တဲလၢယကနၣ်မ့ၢ်တမုာ်ဘၣ် ဒီးယဖးကွၢ် ယဖးမ့ၢ်တမုာ်ဘၣ်န့ၣ် ယတတဲဒုးဒိကနၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်က့ဘၣ်ယၤဒီးနီၤ. တၢ်တဲဖိတယုၢ်လၢယဖးကွၢ် ယဖးမ့ၢ်မုာ်မးမးနီၤ, ဒီးယဒိကနၣ် ယဒိကနၣ်မ့ၢ်မုာ်မးဒီး ယတဲကျိာ်ထံက့ၤဒီး ယတဲဒုးဒိကနၣ်က့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. အဃိသတးဒီး တၢ်တဲဖိတယုၢ်န့ၣ် ကအိၣ်တုၤလၢအကူးသၢကူး အစဲးသၢစဲးယါဒီးနီၤ, ကအိၣ်ဝဲဒၣ်တုၤလၢ part 3, မ့ၢ်တုၤလၢ part 3 အစဲးသၢစဲး အကူးသၢကူးဘျီဒုန့ၣ် ကတၢၢ်လီၤယါဒီးနီၤ. မ့ၢ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, သု တၢ်တဲအိၣ်လၢအစဲးကကါအံၤ မ့ၢ်နသုကနၣ်မုာ်ဧါ, မ့ၢ်နသုကဲကဲမးနီၤ. တၢ်တဲန့ၣ် ဒ်ထီမးနကနၣ်မၤသးဒ်မုာ်မးနီၤ. ယလူၤကနၣ်တၢ်တဲလၢအဖုၣ်ကိာ်ဖိ တယုၢ်ဂီၢ်တယုၢ်ဂီၢ်သ့ၣ်တဖၣ်န့ၣ် အအိၣ်ဒုးအိၣ်ဒီးဒူၣ်မးနီၤ, ခီဖျိလၢယတစဲးဒိၣ်ဒိၣ်ဘၣ်အဃိသတးန့ၣ် ယဒိသူၣ်ဒိသးမးနီၤ, ယကနၣ်မ့ၢ်တမုာ်ဘၣ်ဘျီဒုဒီး ယဆိကမိၣ်လၢ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် တမ့ၢ်လၢသုကနၣ်ကမုာ်က့ဘၣ်အဃိသတးန့ၣ်နီၤ, ယဃုထၢတၢ်တဲလၢအထီမးနီၤ, ကအိၣ်လၢ part 1 part 2 part 3 ယကန့ၣ်သ့ၣ်ယၤဒီးနီၤ, ဒ်လဲၣ်ဒ်လဲၣ်ဂ့ၤနီၤ, ယဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, နသုကအိၣ်ခိးဒီးဒိကနၣ် part 2 part 3 တုၤလၢအကတၢၢ်ယၤဒီးနီၤ, မ့ၢ်နီၤ, စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. လၢတၢ်တဲဖိတဖျၢၣ်အပူၤအံၤန့ၣ်နီၤ, ခီပညီန့ၣ် ယတဲဒၣ် ပုၢ်တံၢ်ပုၢ်တၢ်မ့ၢ်အိၣ်, တဘၣ်ဘၣ်မ့ၢ်အိၣ်, ကမူးကမၣ်မ့ၢ်အိၣ်, ဒီးယကျိးထံဂ့ၤ ယကတဲကျိးထံဂ့ၤတၢ်သ့ၣ်တဖၣ်အံၤန့ၣ်နီၤ, အကမူးကမၣ်မ့ၢ်အိၣ်န့ၣ် ဝံသးစူၤကွၢ်ကပၤဘၣ် Rain Gold Karen Story Channel နီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လီၤကဒီးသးလၢ အကူးနီၣ်ဂံၢ်ခံ အစဲးနီၣ်ဂံၢ်ခံ part 2 န့ၣ်လီၤ. နၤလၢအဂ့ၤ, နၤလၢမုာ်.